ကဲ ကဲ, ဟါလၢအဂ့ၤကိးဂၤဒဲးနီၤ, မုၢ်ဂၢ်ဖါတံၢ် ဒီပုၢ်ဒီဝဲၢ်ကိးဒံကိးဂၤဒဲး, တဟါညါအံၤဒုး ပဟဲထံၣ်လိာ်သးဒီး HU ကညီ history ဒီးလံနီၤ. တဟါညါ HU ကညီ history ကဟဲတဲဘၣ်ဃးဒီးဝဲဒၣ်လၢ မီၤဆိဖးဒိၣ်မီၤအ့နီၤ, မီၤဆိဖးဒိၣ်မီၤအ့ဒုးလီၤမၢ်ဘျုးသီညါနီၤ, တၢ်တချုးတဒါယံၤဘၣ်လၢအိၣ်ဒီးတၢ်ဖံးတၢ်မၤအံၤ, ဘၣ်ဆၣ်ဒၣ်မီၤဆိဖးဒိၣ်မီၤအ့ဒုး ယတဲလၢမဟါဂီၤတဖျၢၣ်န့ၣ်ဒုး အကဲဝဲဒၣ် YouTube ဒုးအမံၤလၢအသီတဖျၢၣ်နီၤ, မ့ၢ်ပတ့ၢ်လီၤဒၣ် YouTube အဒံအဂၤန့ၣ်မ့ၢ် အလီၤဂာ်သးဒုးအိၣ်က့ၤ, မ့ၢ်ဘျီယဒုးလံကဒါနီၤ, ယတ့ၢ်အီၤကဒါလၢအသီတဖျၢၣ်, တၢ်တဖျၢၣ်ဒုးယကပာ်ဂၢၢ်ပာ်ကျၢၤခဲတၢ်တဖျၢၣ်လီၤမး, အလီၤဂာ်သးဒုး အိၣ်က့ၤမး, တဂၤ တၢ်မ့ၢ်န့ၣ်လီၤဂာ်သးအိၣ်လီၤ ခါစဲးခါစဲးမ့ၢ်န့ၣ်, တၢ်ပကဲပှၤကညီဒ်သိးအဃိသတးန့ၣ် ဘၣ်နၢ်ပၢၢ်သးနီၤ. အဃိသတးန့ၣ် ပတမၤယံာ်မၤနီၢ်ပသးလၢၤဘၣ် ပကလဲၤလၢတၢ်တဲလီၤနီၤ. မီၤဆိဖးဒိၣ်မီၤအ့ဘျီဒီး အဒိၣ်ဖုဖးဒွဲၣ်န့ၣ် ပှၤခဲန့ၣ်တဘျီန့ၣ်ဒုး တဲဝဲဒၣ်ခဲန့ၣ်တဘျီန့ၣ် တဲအသးဘၣ်နးဘၣ်နးဘျီ ကလဲၤအိၣ်ခိးထီၣ်လၢဃုာ်နၤဧၢ, တဲအသးဘၣ်နးဘၣ်နးဘျီ ဝံၤလီၤထၢၣ်ဝံၤလီၤမီၤလီၤ လဲၤဝဲဒီးဒိၣ်ဖုခံဂၤန့ၣ် ဝံၤလီၤဒီးကျိတဂၤတခိၣ် လဲၤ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 ထီၣ်လဲၤထီၣ်လီၤ ပှၤတၢ်န့ၣ်ဘၣ်လၢမုၢ်ဘၣ်လီၤယနၤ, မုၢ်ဘၣ်လီၤထီၣ်လံနၤ, မုၢ်ဘၣ်လီၤကဘၣ်လၢ 4 နၣ်ရံၣ်အဆံလံနၤတၢ်န့ၣ်, လဲၤထီၣ်ဝဲဒီးဒိၣ်ဖုခံဂၤန့ၣ်, လဲၤထီၣ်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 တုၤဝဲကဲထံဖိကျိန့ၣ်ဘျီန့ၣ် ဒွဲၣ်ထံဒွဲၣ်နိလီၤန့ၣ်, ထွဲထီၣ်ဒီးတကုာ်ပူၤလီၤ တၢ်တုၤထီၣ်မးလၢဃုာ်ယနၤတ တုၤထီၣ်လၢဃုာ်ဘျီဒုး ထီၣ်တုၤဘျီဒုး ထီၣ်လဲၤတၢ်ယါခီယါခီ ပှၤထီဒုးအလီၢ်ဟဲလီၤအီၣ်တၢ်ဒီဒူၣ်ညါထီမံၤန့ၣ်နၤ, တၢ်ဟဲလီၤမၤဂီၤဘုဟုဘျီဒုး ပှၤ မီၤဆိဖးဒိၣ်မီၤအ့န့ၣ် တဲပှၤဒိၣ်ဖုဝဲဒုး ပဘၣ်ကွၢ်လၢအလီၢ်ဘၣ်တလိၣ်နီၤ အဝဲ, အဝဲအကဟဲနုာ်လီၤဝဲခဲလၢာ် ကထွဲလီၤကဒါခဲလၢာ် မ့ၢ်အဟဲက့ၤဖးတၢ်ခဲလၢာ် အဘၣ်ကစၢၢ်န့ၣ် လၢန့ၣ်တပၤန့ၣ် လၢတပၤန့ၣ်, ပှၤ တဲမီၤဆိဖးဒိၣ်မီၤအ့န့ၣ်ဒုး တဲဒၣ်အဝဲဟးအီၣ်ညီနုၢ်ပှၢ်နၤ တဲဝဲတၢ်ဖိတၢ်လံၤလီၢ်ကျဲ ဟဲကလဲၤက့ၤကလဲၤဒုး နၢ်ပၢၢ်ဝဲလၢနၤန့ၣ် ဘျီန့ၣ် တဲဒိၣ်ဖုမ့ၢ်ဒိၣ်ဖုဖးဒိၣ်ဒီး တၢ်နၢ်ပၢၢ်တအိၣ်ဘၣ်န့ၣ်မ့ၢ်အိၣ်မးအိၣ်စှၤဝဲန့ၣ်, တၢ်ဝဲတအီၣ်ညီနုၢ်ပှၢ်ဒီး မ့ၢ်ဘျီခဲန့ၣ်ဘျီ မီၤအ့န့ၣ်ကွၢ်ဒၣ်လၢ သ့ၣ်ဒီးတၢ်လီၢ်တခိၣ်န့ၣ် ဘၣ်ယဲဒီးထီဒီးကဟဲလီၤဆိခဲန့ၣ်ဘျီ ကထွဲလီၤကဒါခဲန့ၣ် ပှၤတဲဝဲဒၣ်ဒိၣ်ဖု ပကဘၣ်ထီၣ်က့ၤသ့ၣ်တခိၣ်အခံလီၤနၤ, သ့ၣ်တခိၣ်အခံလီၤ ပကဘၣ်ပျ့ထီၣ်ဒီးပလီၢ်နီတစဲးနၤ, တဘျီန့ၣ်ခဲန့ၣ်ဘျီ ကျီန့ၢ်သ့ၣ်ကျီန့ၢ်ဝၣ်တစဲးတမှဲၤလီၤဒီး ထီၣ်ကၠီလၢသ့ၣ်ခံ ထီၣ်ကၠီလီၤဒီး ပျ့လီၤဝဲန့ၣ် ပျ့လီၤဝဲမူနီၢ်နီၢ်လၢခံဂၤအိၣ်သ့န့ၣ် ကဘၣ်တစိၤခံစိၤညါယဲတဲဝဲဒၣ် ဘျီန့ၣ် ပျ့လီၤလီၤမူနီၢ်နီၢ်ဘျီ ဆ့ၣ်နီၤအိၣ်ဝဲဃဲက့ၤန့ၣ်ဘျီ ပှၤတဲဒၣ် ကဘၣ်လၢမုၢ်ဟါလီၤ 5 နၣ်ရံၣ် 6 နၣ်ရံၣ်ထီၣ်လံနၤ တၢ်ခံးလီၤလီၤလံနၤ, တၢ်ခံးလီၤလီၤဘျီဒီးပှၤ ထူဖိလံၣ်ဖိဒီးကိးလီၤသီၣ်ယံၤလီၤဖဲန့ၣ်ဘျီ ကိးလီၤသီၣ်လီၤဒီး တဂၤလၢလီၤလၢကျဲဒီး ကဘၣ်က့ၤထီၣ်မံၤယၤသ့ မုၢ်လီၤ 5 ဘီဆံခဲန့ၣ်ဘျီဒီး ပှၤ ခဲဘျီဒီး ဆ့ကဆ့လီၤကနၣ်ထဲဒံး တၢ်ဖိတၢ်လံၤတကိးသီၣ်လၢၤဘၣ်နၤ, တကိးသီၣ်လၢၤဘၣ်လီၤဒီး မီၤဆိမီၤအ့န့ၣ် တဲဝဲဒိၣ်ဖုန့ၣ် တဲဒိၣ်ဖုဖးဒိၣ်, ဒိၣ်ဖုဧၢ တထံၣ်ညါဒုးသီၣ်သဲးလီၤလံ ပအိၣ်ခိးကနၣ်ဝဲလံ မ့ၢ်ထီၣ်ဒုးဝဲမ့ၢ်ကဟဲလီၤကျဲကလဲာ်ပဘၣ်လဲၣ်, သးယဆိကမိၣ်ဒုးမ့ၢ်ကဟဲလီၤဒုးကဘၣ်ဟဲလီၤကဲတၢ်တခါဟဲလီၤ ဘျီန့ၣ်အိၣ်ခိးနၤပှၤတ့ၢ်လီၤပာ်ကျိဒုးခံဂၤန့ၣ်ဒုးတဂၤလၢ လၢဒၢလီၤနၤ, တဂၤလၢခးလၢ ဘၣ်စုဘၣ်ခီၣ်မုာ်မုာ်ယလီၤနၤ ခံဂၤန့ၣ်, ပှၤဒိၣ်ဖုနၤသ့ၣ်ပျးလီၤ, မီၤဆိဖးဒိၣ်မီၤအ့ခံဂၤလီၤ ပှၤဝဲခးကျိအါလီၤယနၤ ဒိးလီၤလၢ လၢဒၢယလီၤနၤ, ခဲန့ၣ်တဘျီန့ၣ် အိၣ်ကနၣ်ထံဝဲဃဲ ကနၣ်ထံကနၣ်ထံမုၢ် တၢ်မုၢ်ခံးလီၤလီၤလံတညါ ကဘၣ်လၢ 8 နၣ်ရံၣ် 9 နၣ်ရံၣ်လီၤလံနၤ, တနၢ်ဟူလၢတၢ်သီၣ်တၢ်သဲနီတမံၤဒံးဘၣ်, အိၣ်ဝဲတဆ့ကဆ့ကနၣ်ထံလီၤဒီးပှၤ တဆ့ကဆ့လီၤဒီး တၢ်သီၣ်လၢတၢ်ဖီခိၣ်နၤဧၢ ပှၢ်တၢ်သီၣ်တၢ်ဖီခိၣ်န့ၣ် တၢ်ကွၢ်သီၣ်လၢထီၣ်နၤဧၢ, ပှၢ်ထီၣ်ဒုးဟဲလီၤဒုးသ့ၣ်ညါဝဲလံနၤတညါ, တဲသးဒီဒိၣ်ဖုဂ့ၤန့ၣ် ပှၢ်ဒိၣ်ဖုဧၢ, အဝဲဒုးတဲလဲၤတဂ့ၤ အိၣ်ခိးကနၣ်ကွၢ်လံ နီတပျၢ်ဖိမ့ၢ်ကဟဲလီၤလိၤလၢပအိၣ်က ပှၢ်ခိးကနၣ်ခိးနၣ်စ့ၢ်ကီးစ့ၢ်လီၤဒီး ပှၢ်တၢ်ဟဲလီၤလိၤလၢအအိၣ်န့ၣ်နၤ, ဟဲလီၤလိၤကဲအိၣ်ဘျီဒီး ပှၢ်သုခံဂၤန့ၣ်အိၣ်ဘျီ ပျၢ်န့ၣ် အဝဲကွၢ်ထံကွၢ်ထံ ပှၢ်ထီၣ်ဒုးတစှၤဘၣ်န့ၣ် ဒီးအတၢ်အိၣ်ညါလၢအဒု 10 ဘျဲၣ်ဘျဲၣ်ညါထီၣ်န့ၣ် ပှၢ်ဟဲက့ၤပျၢ်သးခံဒီဂီၢ်ဒီး ထံၣ်ဃီၤကဲန့ၣ်ဘျီပှၢ် မဆိဝဲဒိၣ်မးအံၤန့ၣ် ကွၢ်ဝဲအီၤပှၢ်ဝဲဒုးဒိၣ်ဖုတဘၣ်လိာ်ခးတဂၤတဲဝဲ, ပှၢ်တဲက့ၤသူၣ်အသးက့ၤ တဘၣ်လိာ်ခးတဂၤလီၤ ကွၢ်ဒၣ်လၢလီၤဆီကဲနၤ ပှၢ်တၢ်ဟဲက့ၤတဒုတတးဒုတတးဒုတတးနုာ်လီၤကဲဘုကျါနၤ, ဟဲက့ၤနုာ်လီၤကဲဘုကျါဘျီ ပှၢ်တၢ်အီၣ်ဘုမၤဂီၤဘုဒုးခွံခွါပာ်နၤ, ဘျီဒုးလၢလီၢ်ခံန့ၣ်ဘျီဒုး အဟဲက့ၤသီၣ်ဒံးနၤ, ဘျီန့ၣ် အဝဲမဆိပှၤဒိၣ်မးအံၤအီၤဒီး တဲဒိၣ်ဖုတဘၣ်လိာ်ခးတဘၣ်တဲဝဲ, အဒိၣ်ဖုအီၤဒီးကခးလီၤဒီး ဒိၣ်ဖု ပတဲက့ၤသူၣ်အသးန့ၣ် ဒိၣ်ဖုတဲဝဲ, ဒီးနကွၢ်နအီၣ်ပတၢ်မၤဟးဂီၤ ပတၢ်ဘၢဘၢလၢ ပတခးထီၣ်ထီၣ်ဒီးယံာ်ဒုး ပတၢ်လၢာ်လိာ်သးဟးဂီၤလၢာ်, အဒိၣ်ဖုအီၤဒီးခးတရံးခးတရံးအိၣ်ခိးဆိဝဲကဲတဲဝဲ ခိးကနၣ်ဝဲယါခီယါခီ ပှၢ်တၢ်ဟဲက့ၤအါလီၤကွံာ်ဝံၤလီၤနၤ ပှၢ်ဒ်အံၤဒ်အါလီၤ, ပှၢ်ဒိၣ်ဖုဂၤန့ၣ် ဒုးအိၣ်တသ့ဒီး ဒိၣ်ဖုဘၣ်ဒိၣ်န့ၣ် ကဘၣ်သးခးလံဒီး တဘျီကဲန့ၣ်ဘျီ ဘၣ်သးခးဘျီဒီး လၢ အဒိၣ်ဖုမၤယီၤဒုးတဲ နမ့ၢ်ဘၣ်သးခးန့ၣ်ခးတဲဝဲ, ပှၢ်တပျၢ်န့ၣ် အဒိၣ်ဖးဒိၣ်န့ၣ် ဆဲးလီၤကျၢၤနၤ ကွၢ်လၢလီၤဆီကျါဒုး တၢ်အီၣ်ဘုန့ၣ် အီၣ်မၤဂီၤဖုစၢၤပၠး ယီၢ်ဘျ့ၣ်ပၠး အ့ၣ်ခွံခွါပၠးနၤ တဲဝဲ ပှၢ်တၢ်တဒုနုၤတဲဝဲ ကွၢ်လီၤဆါသးအံၤန့ၣ် ဝဲကခးဝဲနၤ ဒီးနကဘၣ်အီၣ်မး နဘၣ်မၤဂီၤတၢ်မးတဘၢဘၢဒီး ယကခး သ့ၣ်ဖးညါနခိၣ်သၣ်ဃံလံ, ပှၢ်အိၣ်ဝဲပဒိးတၢ်တဂၤ, တပျၢ်ဝဲဖးဒိၣ်န့ၣ် ဆဲးလီၤကျိလၢဘၣ်ဘၣ်န့ၣ်ပၠး, ပညိၣ်လီၤဝဲထံကီၢ်န့ၣ် ခးဝဲကျးကျးထံကီၢ်, တခးတပိာ်ကလီၤ, ဒိၣ်ဖုန့ၣ် မံၣ်ဖိတပၣ်ဘၣ်ဟါတဲဝဲ, ကလၢလၢသီဖျၢၣ်ဒီး ကလၢလၢသီဖျၢၣ်ဘျီ ကျးလီၤဒီးခးဒီးဝဲကျးဒီး, ပှၢ်တဖျၢၣ်ဒီးနၤဘျီ, ဖျၢၣ်ဘျီ ခးဒီးဝဲကျးဒီး ပှၢ်မဲာ် အဝဲမံၣ်ဖိတဂ့ၤဘၣ်တဲဝဲ, အဒိၣ်ဖုမၤယီၤတဲ ဘၣ်လံဘၣ်လံဘၣ်လံ ခးလၢာ်တဂ့ၤ အိၣ်ခိးကနၣ်စၢ်, သးကစၢ်စဝါလၢသးလံတဲဝဲ လၢ အဒိၣ်ဖုမၤအ့န့ၣ် ပညိၣ်လၢဘၣ်ဘၣ်န့ၣ် ကွၢ်ဝဲတၢ်တဒုန့ၣ်န့ၣ် ခွဲးလီၤဝဲကျးကလးထံကီၢ်, ပှၢ်တၢ်တပိာ်ဘၣ်နၤတဲဝဲ, ဘျီဒီးထုးက့ၤမံၣ်ဖိန့ၣ်, ထုးဘျီဒီးကျးလၢသီတဖျၢၣ်ဒီး, ကျးသီတဖျၢၣ်ဒီးခးဒီးဝဲကျးဒီးယၤန့ၣ် ပှၢ် တက့ၤနၢ်ဘၣ် လီၢ်ခံကတၢၢ်တဖျၢၣ်ခးသၣ်ထံလီၤဒီး မ့ၢ်တပိာ်ဘၣ်ဒီးတခးလၢၤဘၣ်တဲ မ့ၢ်အံၤန့ၣ် ထုးလီၤမံၣ်ဖိကျးလီၤတဖျၢၣ်ဒီးခးဒီးဝဲ ကျးဒီး ပှၢ်တၢ်တပိာ်ဘၣ်နၤ, တပိာ်ဘျီဒီးပှၢ်အိၣ်ကနၣ်ထံဝဲလံ, ခံဂၤန့ၣ် အိၣ်ကနၣ်ထံလီၤဒီး ပှၢ်တစ့ၢ်ဖိန့ၣ် ဟးက့ၤလၢဖါတံၢ်တဒုနၤတဲဝဲ, ဟးက့ၤဖါတံၢ်တဒုဘျီ ထံၣ်ညါန့ၣ် ပှၢ်အကစၢ်က့ၤဒၢးပၠးနၤဧၢ, အကစၢ်န့ၣ် ပိာ်မုၣ် ခိၣ်သၣ်ဃံဆူၣ်ဝါဟၢကလးနၤတဲဝဲ ခိၣ်သၣ်ဃံဆူၣ်ဝါဟၢဘျီ ဟးက့ၤဘျီဒီး အတၢ်တဟးက့ၤဝဲလီၤခဲဃုာ်ပူၤန့ၣ်ဘၣ်, ဟးက့ၤဂၤတၢ်တီတီက့ၤအသုဖီလာ်န့ၣ်နၤ, ဟးက့ၤတီတီက့ၤအသုဖီလာ်ဘျီ အတၢ်ပတုာ်မးခုၣ်လၢ်, တၢ်ပတုာ်ခုၣ်လီၤဒီး အကစၢ်ဟဲက့ၤဒၢးပၠးဝဲတၢ်ဖးဒိၣ်ဒုန့ၣ် အကစၢ်တၢ်ပိာ်မုၣ်တဂၤဒီး ပှၢ်မဲာ်သၣ်မဲာ်နါဒီးထံၣ်ဘၣ်ခိၣ်သၣ်ဃံဒုးဝါဟၢနၤ, တဘျီခဲန့ၣ်ဘျီဒီး အတၢ်ပတုာ်ခုၣ်လီၤဒီး တၢ်တဲလီၤတၢ်နၤဧၢ, ဖိသ့ၣ်လံၤသ့ၣ်ဧၢ, သုအီၣ်ဝဲတၢ်ပှဲၤန့ၣ်ဘၣ်လံ, ပှၤသူၣ်လီၤဘျၢလီၤတၢ်ဒီး ပှၤကစၢ်သးမုာ်လၢပှၤအီၣ်ဘၣ်က့ၤလီၤ. သုမၤဂီၤဝဲတၢ်ပှဲၤန့ၣ်ဘၣ်လံ, ဟးက့ၤဟးက့ၤ ပက့ၤတခီ ပတၢ်ဆၢကတီၢ်တအိၣ်ဘၣ်, ပဘၣ်က့ၤလၢဖုဖုအိၣ်ဒံးလၢန့ၣ် ဖုဖုအိၣ်လၢလီၢ်ခံတဂၤလီၤ, မ့ၢ်မၤသးဒ်လဲၣ် ပတသ့ၣ်ညါဘၣ်. ဟးက့ၤအီၤ ဖိသ့ၣ်လံၤသ့ၣ်, ပှၤလၢနာ်က့ၣ်တဒူၣ်ဒီး နသုမ့ၢ်အိၣ်တီဒီးအိၣ်တီန့ၣ် တဲသုမ့ၢ်တကနၣ်ဘၣ်. ပှၤသူၣ်လီၤတၢ်န့ၣ် ပှၤကစၢ်သးမုာ်လၢပှၤအီၣ်ဘၣ်က့ၤလီၤ, ကဲကီးပှၤသးတမုာ်ဘၣ်, ပှၤကမၤကွၢ်မၤခဲနသုဒီး ဟးက့ၤအီၤ ဖိသ့ၣ်လံၤသ့ၣ် ပှဲၤန့ၣ်ဘၣ်လံ. ပှၢ်တဘျီန့ၣ် အတၢ်တဲတၢ်ခဲန့ၣ်တဘျီန့ၣ် ပှၢ်အထီၣ်လၢ အကစၢ်ဒၢးဝဲဒီးတၢ်မုၣ်ပှၢ်ခိၣ်သၣ်ဃံဝါဝါတဂၤ အဒၢးထီၣ်တဒုန့ၣ် တၢ်ပိာ်မုၣ်တဂၤန့ၣ် အတလဲၤလီၤလၢဘုကျါအံၤဘၣ်န့ၣ် အက့ၤကပျးဃီၤဝဲခဲ ဃုာ်ကတီၢ်ထံးန့ၣ် တဲဝဲ တၢ်က့ၤဃီၤဃုာ်ကတီၢ်ထံးလီၤ အတၢ်က က့ၤဖးလီၤဘၣ်ကစၢၢ်န့ၣ်လိၤလံ. မၤကိးတဂီၤ မိၤဆိမိၤအ့ဒီး အဒိၣ်ဖုလဲၤဟးခးဝဲဒၣ် ဖုသးပှၢ်တဂၤန့ၣ်တဲဧါ, အတၢ်က့ၤဘၣ်ဃီၤတၢ်လိၤလၢကစၢၢ်ဖျၢၣ်န့ၣ်နၤ. ပှၢ်ခဲန့ၣ်တထံၣ်လီၤဒီးတၢ်က့ၤလီၤ ပှၢ်အဖိလံၤဒုန့ၣ်တဆၢဘျီ, ဖိလံၤဒုန့ၣ်ဘျံးလီၢ်ခိၣ်ပၠးလီၢ်ခံ က့ၤလီၤပၠးဝဲဒၣ်ထီၣ်ဖးဒိၣ်တဒုန့ၣ်ခံဒီးအကစၢ်န့ၣ်, ပှၢ်ခံဂၤန့ၣ်ဒုးပျံၤတၢ်ဒုးပျံၤတၢ်နၤ, မ့ၢ်အဒိၣ်ဖုဒုးပျံၤတၢ်တကဲလံၤဘၣ်. တၢ်ကန့ၣ်တထံၣ်ဘၣ်နီတဘျီဒၣ်. မ့ၢ်မိၤဆိဖးဒိၣ်မိၤအ့န့ၣ် ပျံၤတၢ်နၢ်သ့ၣ်ပာ်သးဘၣ်ဒံး, မ့ၢ်အဒိၣ်ဖုဒုးမ့ၢ်ပျံၤတၢ်လီၤပာ်သးတဘၣ်ဘၣ်. ယံာ်ဘျီလၢအ့ၣ်ကလီၤလၢဆံၣ်ကလီၤလၢယၤ အဒိၣ်ဖုဖးဒိၣ်ဂၤန့ၣ် တဘျီန့ၣ်ခဲန့ၣ်လီၤ ပှၢ်တၢ်က့ၤတလၢအဒိၣ်ဖုတဲကသူၣ်သး အ့ၣ် ပတၢ်မၤတခိၣ်တဲကမၣ်လံဧါသ့, အဒိၣ်ဖုတဲကမၣ်ကလီၤ. မ့ၢ်အဘဲအိၣ်ခိးတၢ်ပဆိကမိၣ်သး ပကမၤနီၣ်ဒုတဲဝဲ, တၢ်ဟဲတခါဟဲလၢမိၢ်ပှၢ်လံ ဆ့တဘၣ်ဒီးနဒါယံၤလၢ ပစုပခီၣ်ပကတနီၤ ပကလီၤတဲာ်ခဲတၢ်ဖီလာ်ယၤတဲဝဲ, ဟဲတဟးက့ၤတဟးက့ၤဒီးလဲၤလၢဂၤတလဲၤဘၣ်, ပတုာ်မၤတီတီခဲ မ့ၢ်အသ့ၣ်ညါလၢပအိၣ်ခဲက့ၤဘၣ်သ့ၣ်ညါ. အဒိၣ်ဖုန့ၣ် တဲဒိၣ်ဖုဝဲဆၣ်ဖိကီၢ်ဖိတကလုာ်ဒီး ကစၢ်သ့ၣ်မတၤန့ၣ် တဲဝဲဒၣ်အိၣ်ဒီးအကစၢ်, အကစၢ်န့ၣ်မ့ၢ်လံအဝဲသ့ၣ်ညါလီၤ ပအိၣ်ကလဲာ်ကလဲာ်န့ၣ်, အတၢ်ကၠိနၢၤဘၣ်ဝဲလီၤဒီး တလဲၤတက့ၤဘၣ် ပတုာ်ခဲလီၤတဲဒၣ်. ပှၤအံၤဒုး ဒိၣ်ဖု ပအိၣ်ခိးကနၣ်ကွၢ်နီတစ့ခံစ့တဝဲ တၢ်မ့ၢ်တဝဲဂၤဘၣ်ဒီး ပဘျံးလီၤခိၣ်ပက့ၤလီၤယၤ, ဒိၣ်ဖုဖးဒိၣ်န့ၣ်, ပှၤဒိၣ်ဖု မုၢ်တဝါဘၣ်ဒီး ပက့ၤသ့ဂၤယၤလဲၣ်တဲဝဲ ဘၣ်က့ၤလၢမုၢ်ဝါမးသ့, ပအိၣ်ခိးကနၣ်ကွၢ်ယၤ, တဝဲလၢလီၢ်ခံမ့ၢ်ကဟဲတမံၤဘၣ်, တၢ်မုၢ်ကီၢ်ဒူၣ်ဒီးပှၤပခါတပိာ်ဝဲန့ၣ် ပခါတဂၤခံထံၣ်သၢထံၣ်ညါတပိာ်ဝဲဒီး တဘၣ်လိၣ်ခးလီၤဘၣ်ပှဲၤန့ၣ်ဘၣ်လီၤဒီး, တဝဲသးကဲအီၣ်မီၤဆိန့ၢ်လၢပှဲၤဝဲသးလဲၤခီဖျိဘၣ်တၢ် တဖးအါညါယံၤတဲဝဲ, တၢ်လၢကျိန့ၣ် ပခးမ့ၢ်တပိာ်ဘၣ်န့ၣ်တဲဝဲ, မ့ၢ်တဲလၢဘျးအ့ၣ်တဂ့ၤဘၣ်န့ၣ်တမံၤ, မ့ၣ်အူဖိတဂ့ၤဘၣ်န့ၣ်တမံၤတဲဝဲ, တထံၣ်ဒီးခံထံၣ်န့ၣ် ကဘၣ်ပိာ်အံၤသၢထံၣ်တဂၤသၢထံၣ်မး အါကတၢၢ်သၢထံၣ်လီၤ သၢထံၣ်မ့ၢ်တပိာ်လၢၤဘၣ်လီၤ တဘၣ်လိၣ်ခးလီၤဘၣ်တဲဝဲ. ပှၤဒိၣ်ဖုဒုးတဲ မ့ၢ်အဒိၣ်ဖုမ့ၢ်နၤဒ်နၤအီၣ်နၤ မ့ၢ်နဟးညီနုၢ်ပှၢ်ပူၤ တမ့ၢ်ခါန့ၣ်ဘၣ် ဖးယံာ်ဖးယီၤလံတဲ. ပှၤအိၣ်ခိးကနၣ်ဝဲဒၣ်တစ့ခံစ့လီၤဒီး ပှၤ ခဲတယံာ်တဘိန့ၣ် တၢ်ဟးက့ၤသီၣ်ဒီးတမံၤဒီးလံနၤ, တၢ်ဟးက့ၤသီၣ် ဟးက့ၤသီၣ် ဟးက့ၤသီၣ်လီၤ ပှၤတၢ်ဟးက့ၤနုာ်လီၤဒီးဘုကျါန့ၣ် ခံဒုန့ၣ် တၢ်ဘၣ်ဒီးထီထီၣ်ယလီၤနၤ, ခံဒုန့ၣ် တဒုဒုဒုဖးဒိၣ်ညါယလီၤ အဘၣ်ဒီးအလီၤထီခံဒုန့ၣ် ကဘၣ်လီၤဆီကဲခံဒုညါ ထီမံၤခံဒုန့ၣ်, တဒူၣ်ဃီဒီးမုၢ်ကီၢ်တဒူၣ်န့ၣ်တမ့ၢ်ဘၣ်. တဘျီခဲန့ၣ်ဘျီဒီး အတၢ်က့ၤထီၣ်ဘုကျါန့ၣ် ယၤခီယၤခီဘျီဒီး အတၢ်က့ၤနုာ်လီၤဘုကျါန့ၣ် ဃဲဘျီဒီး ဟဲက့ၤထီၣ်ဃီဘုကျါန့ၣ် ပှၤက့ၤထီၣ်က့ၤဘျီဒီး တၢ်အီၣ်ဘုနၤ, အီၣ်ဘုလီၤဒီး ပှၤမီၤဆိမီၤအ့န့ၣ်တဲ သးကခးက့ၤနီတဒုဒီး ခးစဝါလၢခံဒုလံ. ဘျီဒီးဒိၣ်ဖုတဲတၢ်နၤမ့ၢ် ဘၣ်နီၤ မီၤအ့န့ၣ်ထုးလီၤကျိဘၣ်ဘၣ်လၢအဂီၤလီၤန့ၣ် ကွၢ်လၢလၢအဒိၣ်ကတၢၢ်ဒုန့ၣ် ဂီၤလီၤဘျီခးဝဲထံကီၢ်ခဲန့ၣ် ပှၤတၢ်ဘျံးသးညါဘုကျါန့ၣ် ဖူလီၤနၤ မ့ၢ်အဝဲတဒုဒုကံန့ၣ် စံၣ်ကွၢ်လီၤခံမးတချ့ဘၣ် စံၣ်ကလဲၤပာ်လၢသ့ၣ်ညါ ပှၤဒိၣ်ဖုတဲကၣ်ဂ့ၤလၢစံၣ်ကျဲန့ၣ် စံၣ်မ့ၢ်တချ့ဘၣ် သးကထၢၣ်ထးနီထံၣ်ဒံးတဲဝဲ ပှၤဘၣ်လံဘၣ်လံ မီၤဆိဖးဒိၣ် မီၤအ့တဲ တဒုကဲလီၤဒိၣ်ဖု ပှၤဒိၣ်ဖုတဲ ပှၤဒိၣ်ဖုတဲဝဲ နစုလၢပိာ်ထီၣ်ဒီး ကိးမိၢ်ကိးပၢ်မးတချုးနၤတဲဝဲ လၢပိာ်လီၤဘျံးသးဖူလီၤနၤ အလါနၤ တဘၣ်လိၣ်တဲအါဘၣ်တဲဝဲ ခိးကနၣ်ဝဲပှၢ်တၢ်ဂ့ၤဂ့ၤပူနၤတဟူးတဂ့ၤဘၣ် ပျီလီၤနီတစဲးဘၣ်နၤ ပိာ်ဒုဘၣ် ဘျီဒု အိၣ်ခဲန့ၣ် တဆ့ခံဆ့လီၤဒု မ့ၢ်တဲလၢဖုန့ၣ် တၢ်မုၢ်ဝါလီၤလံနၤ မုၢ်ဝါထီၣ်သူလၢသူလၢလၢ ပှၤစံၣ်လီၤလံနၤ ဒီးဒိၣ်ဖုခံဂၤန့ၣ် စံၣ်လီၤခဲန့ၣ်ဘျီဒု ပှၤလဲၤကွၢ်တၢ်တပျီလီၤဘၣ် တၢ်အိၣ်ဃဲနၤ တၢ်လီၤတိၢ်လီၤဆီတအိၣ်နီတမံၤ တၢ်အ့ၣ်လီၤခဲန့ၣ် ဖူန့ၣ် ပှၤခးနၢ်တကံၤထံးန့ၣ် ဘျံးသးဖူတဂၤ ပှၤထီၣ်ဒုအတၢ်ကညၣ်ကအိၣ်ဝဲဒၣ် 4 မၢယနၤ အကၠီၤန့ၣ် ကဘၣ်အိၣ်လၢ 4 မၢယန့ၣ် ခဲန့ၣ်ဘျီဒု ပှၤကျီန့ၣ်သ့ၣ်ကျီန့ၣ် ဘၣ်ဒီးဒိၣ်ဖုခံဂၤန့ၣ် ဂီၤလီၤဘံလီၤဝဲ ပှၤ 4 မၢသ့ၣ်ယီၤခံဂၤသွါအံၤလဲၣ် တၢ်ဒိတၢ်ဘၣ်ဒုဘၣ်ဒ့ခံဂၤဒဲးအံၤ ဟဲက့ၤလီၤယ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 ီၤ ဟဲက့ၤလီၤဟဲက့ၤလီၤ ပှၤတၢ်တုၤမးလၢဟံၣ်ယနၤ တုၤလၢဟံၣ်ဟဲက့ၤယီၤပဲပှၤပှၤ ပှၤလၢ တဲဝဲ ခဲဒုခိၣ်တဝီပူၤန့ၣ် အိၣ်ဒီး ဒီးတဝီသးပှၢ်အိၣ်ဒီးက့ၤ တဝီသးပှၢ်န့ၣ် ဘၣ်လၢ ဝါထီၣ် လၢဂီၤလၢသီဒီး တဝီသးပှၢ်ဟဲစၢ်တၢ်လၢဒုခိၣ်တဝီပူၤ ဟဲဟးကၠူကၠူသ့ ဟဲဟးဒုခိၣ် ဟဲဟးလီၤထံလၢပှၤ ဒိၣ်ဖု မ်အံၤဒီး ဖါဒွဲၣ်ခံဂၤန့ၣ် ဟဲက့ၤယီၤထီၣ်ဒုဒီး ဟဲက့ၤယီၤလီၤဒီး တဂီၤသးပှၢ်န့ၣ်တဲ ကိးဝ့ၢ်ဒိၣ်ဖု, ဟ့, ကမၣ်ဝ့ၢ်ဒိၣ်ဖု, ဝ့ၢ်ဖိဒိၣ်, တၢ်ကိးဝ့ၢ်ဖိဒိၣ် တၢ်တဂီၤသးပှၢ်န့ၣ် အညါကိၣ်လၢ ကပှၤန့ၣ် အသုဝဲဆၢပှၤညါဒၣ်, အဝဲဘၣ်ကိးမ်အံၤဒီး ဖါဒွဲၣ်သဲးလၢဖိဒိၣ်မး, ကွဲဝ့ၢ်ဖိဒိၣ်, ပှၢ်နသုဟဲက့ၤယီၤတၢ်ဒုးမုၢ်နီၢ်မးဒီး ပှၤမုၢ်နီၢ်ဝဲဖါတံၢ်, ဟဲလၢသု ဟဲလၢဖါတံၢ်, ဟဲအိၣ်ဘှံးအိၣ်သါဆိလၢဟံၣ်တဲဝဲ, ပှၤအိၣ်ဘှံးအိၣ်သါလီၤ ပှၢ်တဂီၤသးပှၢ်န့ၣ်တဲ တဝဲဖိဒိၣ်ဒီး ပှၢ်မုၢ်နၤဂီၤ ခဲမုၢ်ဝါလီၢ်ဆံး ဖးဖီမုၢ်မုၢ်ဝါလီၢ်တနၣ်ရံၣ်တဲဝဲ, တနၣ်ရံၣ်ဘျဲၣ်ဘျဲၣ်သး ဖါတံၢ်နၢ်ဟူကျိသီၣ်လၢတၢ် လၢကစၢၢ်ခိၣ်ဒီန့ၣ်ထံၣ်ဒီးတဲဝဲ, ဘၣ်နသုခံဂၤလီၤသဲး, ပှၤဒူပူၤတဂီၢ်ပူၤ ပှၤလၢဟးလၢအဂၤတအိၣ်ဒီး အိၣ်နသုခံဂၤဒီး ဒီးမ့ၢ်ဝဲဒီးဖါတံၢ်ဒီးပှၤလဲၣ်တဲဝဲ, ပခးဒီး န့ၣ်ညါယဒုးတဲဝဲ, ပှၤတထီၣ်သဲးဒုးမဲာ်ဟဲလီၤအီၣ်ဘုမၤဟးဂီၤဘု, ဒီဒူၣ်ဖါတံၢ်လၢန့ၣ် လၢဘုဖိဝံဖိလၢပကိးအီၣ်က့ၤတသ့လၢၤဘၣ် တဲဝဲဒၣ်ဒီး အမ့ၢ်ဝဲဖါတံၢ်အိၣ်ခိးဆိခဲသ့, လၢပမၤလီၤမ့ၢ်ဘျီဒီး ပကဟ့ၣ်ဒုးနၤနီတပီၢ်ခံပီၢ်ယဲတဲဝဲကအီၣ်ကီ, အၢဒီးမ့ၢ်ဝဲဒၣ်ဖိဒိၣ်, ဒီးယမ့ၢ်သ့မးဒီး ဖါတံၢ်ကမၤစၢၤနသုကဲ, ဘျီဒုးတဂီၤသးပှၢ်န့ၣ်တဲ ဘျီမ့ၢ်အံၤန့ၣ်တဲ အတလိၣ်ဘၣ်ဖါတံၢ်, အတလိၣ်ဘၣ်, ပမၤခံဂၤန့ၣ်သ့လီၤ, အတမ့ၢ်ဘၣ်ယဒိၣ်ဖု အဝဲ ဘျီဒုးတဂီၤသးပှၢ်န့ၣ်တဲ အံၤဖိဒိၣ်ဖါဒွဲၣ် နလဲၤကိးန့ၢ်နဒိၣ်ဖုလၢနတဂၤခံဂၤလံ, မ့ၢ်ဟဲမၤစၢၤနၤလံ, အမ့ၢ်ကန့ၣ် တဲလၢယၤန့ၣ်တဲ, အမ့ၢ်မ့ၢ်ဖါတံၢ်, ဘျီဖါဒွဲၣ်န့ၣ် လဲၤဃီၤန့ၣ် လဲၤကိးဝဲဒၣ်, အတကိးခဲန့ၣ်တဂၤခံဂၤလီၤ, လဲၤတဲဝဲဒိၣ်ဖုလၢန့ၣ်တဂီၤသးပှၢ်မၢနလဲၤလၢန့ၣ်, အဝဲဒိၣ်ဖုဒိၣ်ဒီး မၤယံာ်မၤနီၢ်သးယဘၣ် ပှၤအိၣ်ဒၣ် ဒူခိၣ်တဂီၤပူၤဟံၣ်ခိၣ်ဖျၢၣ်စှၤနၤဧၢ, တၢ်ပှၤလၢညါမ့ၢ်တဲသးတဂၤလီၤ ကနၣ်ပြးလဲၣ် တဂီၤသးပှၢ်မ့ၢ်တဲဝံၤလီၤဝံၤလီၤ အိၣ်ဒီးတီခိၣ်ရိၣ်မဲအိၣ်တဂၤတဂၤယံၤ တၢ်တဂီၤသးပှၢ်န့ၣ်အိၣ်ယံၤ, ဟံၣ်ခိၣ်န့ၣ်အိၣ်ဖျၢၣ် 10 ဘျဲၣ်ဘျဲၣ် 20 ခဲန့ၣ် တဂီၤသးပှၢ်ဘၣ်အိၣ်ဝဲယံၤ, ခဲန့ၣ်ဘျီဒုးပှၤဟဲဃီၤလီၤဒုး အဝဲဂၤကန့ၣ် တဂီၤသးပှၢ် ဒီးနမၢလီၤသးတဲဝဲ အတမ့ၢ်ဘၣ်ယဲ နမၤစၢၤန့ၣ် မ်အံၤ နဒိၣ်ဖုမ်အံၤဒီးဖါဒွဲၣ်လံတဲဝဲ, ယဲဖါတံၢ်တဲ, မၤစၢၤလံ, သုမၤဒီးန့ၢ်အဂၤပီၢ်ပီၢ်ဒီးမ့ၢ်ဝဲဖါတံၢ်, အီၣ်တဘျီန့ၣ် ဃိဝဲဝးဝဲဆူၣ်ခဲန့ၣ် ခဲန့ၣ်ဘျီပှၤဒီၣ်လီၤဝဲဒၣ်တၢ်အိၣ်လွံၢ်မီၤဘျဲၣ်ဘျဲၣ်ဒုးဒၣ် တဂၤတပူၣ်တဂၤတပူၣ်ဒုးတၢ်ဟံၣ်ခိၣ်ဖျၢၣ် 20 ဘျဲၣ်ဒုးတၢ်ယၢၤဝဲကွၢ်ဒီးပှၤ တဂီၤသးပှၢ်ဒုးတဲ ပှၤဖိဒိၣ်မၤအ့ဒုး ပှၤမ့ၢ်ဟးအါအိၣ်ဒူခိၣ်တဂီၤပူၤ, အါလၢအီၣ်ဘၣ်တလးလီၤနၤ မ့ၢ်လၢ ဒုးတၢ်လဲၤဟ့ၣ်ဒုးသးကျၢၤန့ၢ်အီၤဒီး သဲးန့ၣ်ပှဲၤဘျီလဲၤဟးနီၤဒူခိၣ်တဂီၤပူၤကိးဘျီ ပှၤတၢ်သူၣ်ဘၣ်သးသ့ဂ့ၤမးတဲဝဲ, တၢ်အိၣ်ဆူၣ်အိၣ်ချ့ဒၣ်ဝဲဒီးဖိဒီးမါဒီးဖိဒီးလံၤသဲးခဲလၢာ် ပှၤတဂီၤသးပှၢ်န့ၣ် ထူဖးသးကမဲာ်န့ၣ်တကဲးမးအံၤ, ပှၤမ့ၢ်အံၤန့ၣ်တဲအတလိၣ်ထဲန့ၣ်တုၤန့ၣ်ဘၣ် ဖါတံၢ် ဒီးပအိၣ်ဒူခိၣ်တဂီၤပူၤတဒ်သိး ခဲတသ့ဘၣ် ခဲကသ့ဒီး ပကွၢ်ထွဲအသး ကဲးတမှဲၤကဲန့ၣ်, ဘျီဒုးတဲဝဲခဲန့ၣ်ဘျီ နီၤလီၤသးဟံၣ်ဖျၢၣ်ကိးဂၤဒဲးန့ၣ် တၢ်ကူဟံၣ်ကိးဖျၢၣ်ဒဲးနၤ ဘျီဒုးခဲန့ၣ်ဘျီဒီး အိၣ်ဝဲတနံၤဘၣ်တနံၤ တသီဘၣ်တသီဒီး ပှၤဘၣ်တနံၤနၤဧၢ, ပှၤဘၣ်တနံၤဘျီ မ့ၢ်အံၤန့ၣ်အိၣ်ဝဲ မၤဆိပှၤဒိၣ်မ့ၢ်အံၤန့ၣ်အိၣ်ဝဲတသီဘၣ်တသီဘျီဒုး ပှၤတဲမါန့ၣ် တဲဝဲမုၣ်ပှၢ်ဧၢ တဲဝဲ အိၣ်တၢ်တဘျုးနံၤဘျုးသီလံ မ့ၢ်မ့ၢ်သ့ဘၣ်မး ယကလဲၤ နီၢ်တဟါဒီး တဲဝဲသးကလဲၤထီၣ် ယကလဲၤထီၣ်ဟးဝဲန့ၣ် လၢထံဖိခံန့ၣ် ယသးကလဲၤမံတီၢ်အနၢ်တနၤဒီး မုၣ်ပှၢ် ဒီးမါဒီးတဲဒီး နမ့ၢ်လဲၤတလဲၤယၤဖိဝဲ ဘျီခဲန့ၣ်ဘျီ ဘၣ်လၢ အဒိၣ်ဖုဖးဒိၣ်န့ၣ် ဟဲဘၣ်တီၤဒံး ကီဝ့ဒိၣ်ဖုဖးဒိၣ်န့ၣ် ကလဲၤဖဲလဲၣ်, ဒိၣ်ဖုတဲသးကလဲၤကျီဝၣ်တဘိ ဒိၣ်ဖု, အမ့ၢ်ဘၣ်န့ၣ် ဟဲဆိလဲၣ်လံ, ဒိၣ်ဖုဟဲဃီ, ဃီမ့ၢ်ဒိၣ်ဖုမ့ၢ်သ့ဘၣ်မ့ၢ် ပလဲၤဟးသဝၣ်နီတဘျီ, အဒိၣ်ဖုကနၣ်ထံဝဲဒီး ပှၤဘၣ်သးလဲၤဒုးဘၣ်သးလဲၤနၤတဲဝဲ, အမ့ၢ်ဘၣ်ဒိၣ်ဖုဒီး မ့ၢ်ယဘၣ်သးလဲၤဒုးဘၣ်သးလဲၤလဲၤလိၣ်နၤလံဟီဒီး ဒီးယတချုးဒီးတၢ်ဘၣ်ဒီး ယဘုဘၣ်လီၤ ယဘၣ်လဲၤထီၣ်မံတီၢ်ဒီးလၢယဃုာ်ဒီးတဟါညါအံၤ, ယကလဲၤကျီဆိဝဲန့ၣ် ဝၣ်တဘိ ယဘၣ်လဲၤထီၣ်မံ ပှၤဒိၣ်ဖုဖးဒိၣ်ဘၣ်သးလဲၤလဲၤလိၣ်နၤ, ဒိၣ်ဖုမ့ၢ်သ့ဘၣ်ဒီးပမၤ, ယမၤဘုမ့ၢ်ဝံၤမး အဝဲပနတဲလၢတၢ်လီၢ်ထံဖိခံလိၣ်န့ၣ် ပလဲၤထီၣ်ယၤ ပှၤမ့ၢ်အံၤအီၤန့ၣ် တဲဝဲ တၢ်အီၣ်တၢ်အီဒီးလီၤစှၤန့ၣ် အိၣ်အနံၤ အသီအါလီၤဘျီ တၢ်အီၣ်တၢ်အီလၢာ် တၢ်ဖံးတၢ်ညၣ်သ့ၣ်လၢာ်ထီၣ်လံနၤ, တဒိၣ်ဖုတမ့ၢ်ဘၣ် မၤကဲ, တဲဝဲတနၤညါသးကလဲၤဆိမးတဲဝဲ, နလဲၤထီၣ်မံတီၤနၤလၢဃုာ်န့ၣ်တဲဝဲ, နလဲၤထီၣ်မံနၤလၢဃုာ်ဘျီ ခဲအံၤကီသး ထီၣ်ထံဖိခံကစၢၢ်ဒီခိၣ်သးဟးက့ၤလီၤ သးကဟးက့ၤလီၤလၢတၢ်ပျိလၢနအိၣ်လၢနဃုာ်န့ၣ်လီၤတဲ, သးကဟးက့ၤပၠးကၠိနၤ ဖီဘၣ်မ့ၤမ့ၢ်အါနၤ ကဟးက့ၤအီၣ်မ့ၤလၢန့ၣ်, ပှၤဒိၣ်ဖုမၤအံၤန့ၣ်တဲ ဒီးသုဝဲဒ်န့ၣ် မ့ၢ်ကဒီးကယၤဒိၣ်ဖု, မ့ၢ်ကဒိၣ်ဖုယကလဲၤကျီဆိဝဲထံဒီးနီၤ, အၢန့ၣ် ပှၤဒိၣ်ဖုအလဲၤန့ၣ်, လဲၤလီၤဒီးပှၤမူပတဲအသးဒီမါဝၤခံဂၤန့ၣ် အိၣ်တသးမီၤအံၤဒီးမၤလီၤတဲအသးလီၤဒီး, ဒီပုၢ်ဝဲၢ်န့ၣ်မ့ၢ်လဲၤဒီးလဲၤ, မၤတဲ, လဲၤန့ၣ်မုၢ်ဟါလီၤလီၤ, ဘၣ်ခဲ 3 နၣ်ရံၣ်ဆ့န့ၣ် ပှၤဝံၤလီၤဒီးထၢၣ်ဖိမီၤဖိဒီးလီၤဒီးကျဲလီၤဒီး, ထွဲထီၣ်လံ နမီၤအံၤန့ၣ် ထွဲထီၣ် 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 ပှၤ လဲၤထီၣ်ဝဲန့ၣ်, ထီၣ်ဘၣ်ကစၢၢ်ပျိ ထီၣ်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  ပှၤထီၣ်ထီၣ်တုၤညါထံဖိခံယလီၤနၤ, တုၤထံဖိခံန့ၣ် ပှၤ ထီၣ်ဘျီဒီးကွၢ်ဒၣ်တၢ်လီၢ်လၢဘၣ်ဘၣ်န့ၣ် ပှၤပျံၤအီၤဒီးလီၢ်လီၤလံနၤ, ပျံၤအီၤဒီးလီၢ်ဒီးဘျီဒီး ခဲဒၣ်လီၢ်ဘျီမၤန့ၢ်လီၢ်လီၤ ထီၣ်လၢသ့ၣ်တခိၣ်န့ၣ်ခံ, မၤန့ၢ်လီၢ်ကဲကဲဘျီ ဆ့ၣ်နီၤအိၣ်ဃဲကလါ, ဆ့ၣ်နီၤအိၣ်ဃဲလီၤ မုၢ်လီၤယဲၢ်အဘီလီၤလံနၤ ဘၣ်ဆ့ကၤန့ၣ်, မုၢ်လီၤယဲၢ်အဘီလီၤဒီး ပှၤ ထိၣ်ဖိလံၣ်ဖိသ့ၣ်ကိးလီၤသးက့ၤ ပှၤထိၣ်ဖိလံၣ်ဖိကိးလီၤသးက့ၤဘျီဒီး ကလံၤန့ၣ်ပၢဖျ့ယၤလၢလီၤနၤ ကလံၤတဂၢၢ်မးန့ၣ် တဲဝဲဒၣ်တဟါန့ၣ်, ပှၤမီၤဆိ ဖးဒိၣ်မီၤအံၤန့ၣ် ကနၣ်ထံဝဲဒၣ် အဟဲဒၣ်ကလံၤတဂၢၢ် ယအိၣ်ခိးတၢ်ဘၣ်ကမုာ်ဧါ ဘၣ်က့ၤလီၤဆိဧါ, ပှၤကက့ၤလီၤဒီးမုၢ်ခးတၢ်ဆၢကတီၢ်ဒီးတအိၣ်လၢၤဘၣ် ပှၤအိၣ်ခိးညါတဒံးဝဲဒၣ် အိၣ်ခိး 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 အိၣ်ခိးဒီး စ့က့ၤစ့လီၤဒီး ပှၤ တနၢ်ဟူတၢ်သီၣ်တၢ်သဲနီတမံၤဘၣ်, ဒိၣ်ဖိတကံၤဖိ တကိးလၢၤဘၣ်ထံၣ်ညါန့ၣ်, ပှၤတစ့က့ၤစ့လီၤဒီး ပှၤ လၢအယံၤန့ၣ် တၢ်သီၣ်လီၤန့ၣ် ထွံၣ်မံၤဟါ မဒုမံၤဒီး တၢ်အူယူၤလီၤသီၣ်ဒီးနၤဧၢ ပှၤကဲဘျီမီၤဆိပှၤဒိၣ်မးအံၤန့ၣ် ကနၣ်ထံလီၤဒီး အုဒီးထွံၣ်မံၤသ့ၣ်တဖၣ်ဒီး အူယူၤတၢ်လီၤတိၢ်လီၤဆီကလး ပအဲၣ်သးအိၣ်တၢ်လီၢ်ခဲ အနံၣ်လါပှဲၤပှဲၤဒီး မ့ၢ်သးဟးဒီး သးဘၣ်တိထွံၣ်မံၤသ့ၣ်နီတဘျီလၢ အအူယူၤဒ်မ့ၢ်အူယူၤလီၤဆီကလး တပာ်ဝံၤပာ်ညါတၢ်နီတမံၤဘၣ်ခဲန့ၣ် ဆိပှၤဒိၣ်မးန့ၣ် အိၣ်ကနၣ်ကနၣ်ကနၣ်ဘျီဒီး ပှၤတၢ်ဟဲသီၣ်တမံၤနၤဧၢ တၢ်ဟဲသီၣ်တမံၤန့ၣ် ဝဲဟဲကအံညါ ကဲမၤပၢ်ဒီးကျီဒီးပနၢ်ဒီးမနုၤလဲၣ်န့ၣ် မ့ၢ်မတၤဒုလူၤဝဲလၢသ့ၣ်ညါဘၣ်. ဟဲသီၣ်န့ၣ် တၢ်ဟဲတၢ်ဟဲဘူးလီၢ်ဘူးလီၢ်ဘူးလီၢ်ဒီးကွၢ်တၢ်အီၤ တၢ်ဘၣ်ဝဲတၢ်ပိာ်မုၣ်တဂၤန့ၣ် ဟးက့ၤဒီးထီၣ်တဒူၣ်တစှၤဘၣ်တၢ်ဟဲထီၣ်ဒီး တဲဝဲဒၣ်တၢ်ဟးက့ၤလၢယံၤန့ၣ် တၢ်က့ၤထီၣ်က့ၤတၢ်လိၣ်မီၤထီၣ်တီတီ မီၤဆိဖးဒိၣ်မီၤအံၤဖီလာ်န့ၣ်ခဲန့ၣ် တၢ်က့ၤလီၤဒီးကဲတၢ်လိၣ်မီၤတၢ်ကိးဒီးန့ၣ် တၢ်ကိးတၢ်သီၣ်န့ၣ်ယါ တၢ်က့ၤလီၤတက့ၤခံလီၤ တၢ်ကိးတၢ်ပှၢ်ထီၣ်န့ၣ် ပျးခံတစှၤဘၣ်နၤထီၣ်ဒူၣ်န့ၣ် တၢ်က့ၤလီၤကိးဒၣ် ဝ့ပၢ်ဧၢ, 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 ပှၢ်တၢ်က့ၤလီၤနၤ, အတၢ်ကိးက့ၤအပၢ်နၤဧၢ, မ့ၢ်အဆိပှၤဒိၣ်မးန့ၣ် ကနၣ်ထံဒၣ်အကိးဒီးပၢ် ပၢ်လဲၤကလဲၣ်နၤဝဲ, ဒီးတၢ်က့ၤတၢ်နၤ ပှၢ်တၢ်ပိာ်မုၣ်တဂၤ သးထံၣ်ဒီးသးဒိၣ်ဖုန့ၣ် တၢ်တဂၤလီၤဝဲဒၣ် ကိးဒီးဝ့ပၢ်ဧၢ, နလဲၤဖဲလဲၣ် ယဃုနၤတဘၣ်လၢၤလဲၣ်ပၢ်ဧၢ, အံၤဟ့ၣ်နၤ မ့ၢ်ဆိပှၤဒိၣ်မးအံၤန့ၣ် ကနၣ်ထံဒၣ်အံၤ, တၢ်ကိးအပၢ်တဂၤပှၢ် တၢ်ပိာ်မုၣ်ဂၤန့ၣ် အဝဲဃုကိးအပၢ်န့ၣ် အပၢ်တဂၤဃီဒီးခဲ မ့ၢ်ဆိပှၤဒိၣ်မးအံၤလဲၤခးသံဝဲခဲ မီပူၤန့ၣ်လီၤ. ခဲ အလဲၤအိၣ်ခိးဒီးဒိၣ်ဝဲတၢ်လိၣ်ကဲအသးဘီသိၣ်န့ၣ် ခဲမီပူၤန့ၣ် ဘၣ်အပၢ်ဒီးလီၤ. ပှၢ်ပၢ်သံန့ၣ် ပၢ်န့ၣ်သံဒီးဟဲက့ၤဃုက့ၤပၢ်တဘၣ်လၢၤ. မ့ၢ်ဆိပှၤဒိၣ်မးန့ၣ် အိၣ်ကနၣ်ထံတၢ်က့ၤကိးတၢ်က့ၤကိး က့ၤကိးလီၤမး ကလုၢ်လီၤတဒၢဆူညါ ပှၢ်ခဲန့ၣ်ဘျီန့ၣ် မ့ၢ်ဆိပှၤဒိၣ်ကနၣ်ထံဒၣ် အ့ၣ် ပှၢ်သးခးတၢ်ကကမၣ်လၢၤသ့ ဘၣ်လၢအပၢ်ဒီး ပၢ်န့ၣ်မ့ၢ်လၢတၢ် ပမ့ၢ်တခးဘၣ်ဒီး ကမၤကီမၤခဲဝဲဒီးလၢန့ၣ် ပတခးဘၣ်ဒီး ပအိၣ်တသ့ဘၣ်ဒီး ခးဝဲန့ၣ် မ့ၢ်ဆိပှၤဒိၣ်မးန့ၣ် ခးဝံၤဘျီဆိကမိၣ်ဝဲတဘၣ်လၢၤမးန့ၣ် ပှၢ်ခဲန့ၣ်ဘျီဒီး အိၣ်ကနၣ်ထံကနၣ်ထံ ကနၣ်ထံတဆ့က့ၤဆ့လီၤဒီး ပှၢ် အတၢ်ဟဲကိးသီၣ်တမံၤနၤဧၢ, တၢ်ဟဲဘူးအလၢအိၣ်နၤ တၢ်ဟဲကိးနၤ ပှၤတၢ်ကိးသီဘျီဒုး မၤဆိဝဲဒိၣ်မးအံၤန့ၣ် ကနၣ် ဟ့ၣ် တၢ်ဒုးကိးလီၤဆီဂၤလၢနၤ, ပှၤပှၤန့ၣ် တဘျံးဘၣ်လိာ်သးလံနၤ. တထံၣ်ဃီန့ၣ် တၢ်ဟးက့ၤထီၣ်က့ၤထီၣ်က့ၤထီၣ် ပှၤတၢ်ကဟးက့ၤဖၠါတၢ်ကထံဖိခံန့ၣ် တၢ်ဖၠါတၢ်ဝဲအိၣ်ခိးတၢ်န့ၣ် သ့ၣ်ညါလၢတၢ်လၢတၢ်လ့လိၤအစၢၤအစၢၤ ဘၣ်မးနၤ ပှၤတဂၤန့ၣ် တၢ်ဟးအီၣ်ညီနုၢ်န့ၣ် ပှၤကဲဘျီန့ၣ် တၢ်က့ၤဟးက့ၤဟးက့ၤ ပှၤတၢ်ဘၣ်လၢတၢ်ဃိးဖးတဒုနၤဧၢ, တၢ်ဃိးဖးတဒုန့ၣ်ဒုး ပှၤဖးဒိၣ်ကံနၤ. ခဲန့ၣ်ဘျီဒုး ဟးက့ၤဟးက့ၤဟးက့ၤ ပှၤတၢ်ဟးက့ၤဖၠါပတုာ်နၤ တၢ်ဟးက့ၤဆွးဆွးလီၤ. ဟးက့ၤဆွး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 လီၤဒီး ပှၤမၤဆိဖးဒိၣ်န့ၣ် ဘၣ်ခးလီၤဝဲဒုး, တခးဝဲဒုး ပှၤတခးဘၣ်လၢၤဘၣ်ဘၣ်ဒီး မ့ၢ်အ့န့ၣ် တၢ်ဘျံးလီၤကျိၤဘၣ်ဘၣ် တၢ်တပတုာ်ဒီး ဝဲကိးဃါ ပှၤတၢ်ပတုာ်ထုးဒီး ပှၤခးဝဲထံဃီခဲန့ၣ် ခးဝဲဖဲန့ၣ်ဘျီဒီး တၢ်ရံးလီၤဆူပှၢ်ပူၤန့ၣ် ပြူပြူပြူ ရံးလီၤခဲန့ၣ် တကလုာ်လီၤမးခဲလီၤန့ၣ် ပှၤမ့ၢ်အ့န့ၣ် အိၣ်ကနၣ် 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 တုၤလၢမုၢ်ဝါထီၣ်ဒီးနၤ, တုၤလၢမုၢ်ဝါထီၣ်ဘျီဒီး ပှၤစံၣ်လီၤလံညါန့ၣ်, စံၣ်လီၤဘျီဒီး ပှၤသးခးမုၢ်နၤဝဲတၢ်ဒုးန့ၣ် ဖးဒိၣ်ဒုးညါဒီး အလဲၤလီၤကွၢ်စ့ၢ်ကီးလံမ့ၢ် အတဘၣ်ဘၣ်ဒုးမ့ၢ်ဝဲန့ၣ်, ပှၤလဲၤလီၤကွၢ်ဘၣ်အတၢ်လီၢ်လီၤဂ့ၤဘျ့သူဘျ့ကွီၤနၤတၢ်လၢ လဲၤကွၢ်တၢ်အိၣ်ခဲထံကျိပူၤန့ၣ် တၢ်သံဝဲခဲတၢ်လီၢ်န့ၣ်, သံဝဲခဲတၢ်လီၢ်ဘျီဒီး ပှၤဝဲဒုးတဂၤဒုးမၤတန့ၢ်ဘၣ်နၤ, ဘၣ်က့ၤကိးဒိဖုဒီး ဒိဖုလၢအဂၤနီတဂၤခံဂၤ, ဘျီန့ၣ် အဝဲတမၤယံာ်မၤနီၢ်သးလၢၤဘၣ်, ဘျံးလီၤခိၣ်ဒီးဟးက့ၤလီၤဒီးနၤ ဟဲက့ၤလီၤ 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 ပှၤပျၢ်လီၤဝဲတၢ်ပျိန့ၣ်, ပျၢ်လီၤ ပျၢ်လီၤ ပျၢ်လီၤ, တုၤလီၤတီတီဝဲ ကၠီလီၤခဲဒိဖုဃုာ်ခိၣ်ဒီန့ၣ်နၤ, ကၠီလီၤလီၤဒီးပှၤ ဟဲက့ၤတုၤဒိဖုလီၤ, ကိးဝ့ဒိဖု, ဝ့ဒိဖု, ဒိဖုကိးဆၢ, ဝဲလီၤဒိဖု နဟဲက့ၤလီၤလံဧါ, ဝဲဟဲက့ၤလီၤလံ ဒီးနမၤယလီၤနတၢ်န့ၣ်ကဲလၢ်, မုၢ်နၤကီးဘၣ်ယၤ ယမံဒီး ဒိဖုတဂၤခံဂၤ တမံဒံးဒီးကျိသီၣ်န့ၣ်, ပပိာ်လီၤဘုဒီနၤဒီးတဲဝဲ, မ့ၢ်အကျိသီၣ်ထံၣ်ဒီး နတၢ်န့ၣ်မ့ၢ်လိညါ, ဒီးလိညါမ့ၢ်တဲဝဲဒိဖု, ဒီးလိညါဒီးဘၣ်ထံၣ်နဟဲက့ၤကၠီတၢ်နီတမံၤလဲၣ်, တမ့ၢ်ဘၣ်ဒိဖု ဟဲက့ၤကၠီဘၣ်လၢန့ၣ်, ဟဲက့ၤကၠီသ့ဝဲလဲၣ်ဒီး ဟဲက့ၤကိးနၤဒီး, မ့ၢ်ယၤနတၢ်န့ၣ်ဖးဒိၣ်ညါ ပှၤဖးဒိၣ်ဝဲတၢ်ဒုးဒုးဒိကဲးနၤတဲဝဲ, နမၤကလီကလီဒုးန့ၢ်ဘၣ်နၤ ပှၤတၢ်တဲကနၤ ဒိဖုဖးဒိၣ်န့ၣ် အဟဲထီၣ်မံတၢ်တနၤန့ၣ် ဟဲပိာ်လီၤဘုန့ၣ်, ဟဲကိးန့ၢ်ဝဲဒၣ် အတမုၢ်တကိးဒိဖုသ့ၣ် လၢဒူခိၣ်တဂီၤပူၤန့ၣ် အိၣ်လွံၢ်ဂၤယဲၢ်ဂၤယဲၢ်နၤ တၢ်မၤစၢၤန့ၣ်, ပှၤကန့ၣ်ဘျီန့ၣ်, ကတၢ်ဘၣ်ပိာ်ယလီၤဘၣ်တဲဘၣ်ဒီး တဲဝဲဒိဖုပှၤခဲလၢာ်န့ၣ် ပှၤကညီအိၣ်ဃုဂၤနွံဂၤညါန့ၣ်, ဒီးဒိဖုပလဲၤဘၣ်ပဟဲက့ၤကၠီလီၤ ပကၢ်လီၤဘျီပမၤယဲဒီး ပပိာ်လီၤဘုယဲဘၣ်တီၤလံတဲဝဲ ပှၤလဲၤထီၣ်လဲၤထီၣ်လဲၤထီၣ် လဲၤထီၣ်ဝဲ တုၤဒီးဝဲန့ၣ်, တုၤလီၤဒီးခံန့ၣ် သ့ၣ်ဃံဘၣ်ဃ့ၢ်ကျီန့ၣ် မၤန့ၢ်ဝဲမူနီၢ်နီၢ်ပှၤ, ယီၤဒီးပှၤကညီဃုဂၤနွံဂၤန့ၣ် ဟဲက့ၤဝဲတ့တ့န့ၣ်, ယီၤဝဲန့ၣ်ယဟဲက့ၤဟဲက့ၤဟဲက့ၤ မ့ၢ်တဲလၢဖုန့ၣ် တုၤလီၤလၢဃုာ်, တုၤလၢဃုာ်လီၤလီၤထံဖိကျိပူၤ, ပှၤလီၤထံကျိဘျီဃိလီၤကၢ်လီၤလံနၤညါန့ၣ်, ဃိလီၤကၢ်လီၤဘျီဒီး, ခဲဘျီဒီး ပှၤမၤလီၤမူနီၢ်နီၢ်သၣ်ဃ့ယါမၤက့ၤလီၤလၢမုၢ်ပှၤ, အဒူဖိတဂီၢ်ပူၤလၢဂၤ, မ့ၢ်ဘၣ်သးအီၣ်ဒီးဘၣ်ဟဲထီၣ်နၤဧၢ, ဘၣ်က့ၤကၠီန့ၢ်နီၤ ဘၣ်သးဟဲထီၣ်ဟံးအီၣ်န့ၢ်လၢတနီၤ သၣ်ဃ့ဘၣ်န့ၣ်, တၢ်ပှၤလၢညါမ့ၢ်န့ၢ်အီၣ်ဒၣ် အတအီၣ်လီၤစဲဘၣ်တဂၤတဂၤဘၣ်, အီၣ်ဒီဒူၣ်ဒီထၢလီၤ, အီၣ်ဒီဖှဲးလီၤ, ဒီတဂီၤလီၤ, ပှၤကန့ၣ်ဘျီဒီး အဒိၣ်ဖုဝဲဂၤန့ၣ် တဲပှၤဒိၣ်ဖုဝဲဒီး ပိာ်လီၤဘုယဲဘၣ်ပိာ်နၤဝဲ အီၣ်ဘၣ်ဒီးကသူယဲ ပှၤ ဘျီဒုးမီၤဆိဖးဒိၣ်မးအံၤန့ၣ်တဲ, ဒိၣ်ဖုယကတဲနၤတၢ်တမံၤတဲဝဲ, ပှၤတဲဝဲသးအိၣ်ခိးတၢ်မုၢ်နၤဝဲန့ၣ် တၢ်ဟးက့ၤတၢ်ပိာ်မုၣ်ဂၤန့ၣ် သးထံၣ်ဒံးတပျၢ်ဒံးတဲဝဲ, ပှၤတၢ်ထံၣ်န့ၣ်တပျၢ်နုာ်ဘၣ်ဒီး အဝဲသးတမုာ်တၢ်ဘၣ်နၤဘၣ်ဒီး, အဒိၣ်ဖုကသးတမုာ်ဝဲ, အသးတမုာ်ဝဲကလဲၤမ့ၢ်လဲၣ်တဲဝဲ အတမ့ၢ်ဘၣ်ဒိၣ်ဖုလၢပလဲၤဟးလၢအိၣ်တဘျီ, လၢထံကွၢ်ခံမီပူၤန့ၣ် နီၣ်ဘၣ်ဒံးဧါ, ခဲပခးသံဖုသးပှၢ်တဂၤန့ၣ်တဲဧါ တၢ်ကဘၣ်မ့ၢ်အပၢ်သၢဒ်သိးအတၢ်ပလၢၢ်ဘၣ်န့ၣ်, အဃုကိးအမုၢ်နၤဂီၤဒီတနၤကျၢၤန့ၣ်, အီ မ့ၢ်ဧါဒိၣ်ဖု, မ့ၢ်ဝဲယၤဒိၣ်ဖု, ပှၤဟးက့ၤထီၣ်လိၤလိၤညါဒီး ယအိၣ်န့ၣ်အပူၤဝး ယသးဘိၣ်တလိၤလၢၤဘၣ်တဲဝဲ အဟးက့ၤညါဒီးထိးတဒူၣ်န့ၣ်တစှၤဘၣ်ဒီး, ဒီးထိးမံၤတဒူၣ်န့ၣ်လီၤလီၤလီၤ တၢ်ပိာ်မုၣ်တဂၤလီၤ ယပှၢ်နီၣ်ဘၣ်ဒၣ် မ့ၢ်ဧါဒီး မ့ၢ်ဝဲယၤ, ပှၤ ဘီဆိကမိၣ်န့ၣ် တဲယၤဘျီဒီး တဘျီန့ၣ် အိၣ်ဝဲဒၣ်ဒီး ထံၣ်ညါန့ၣ် အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤဧၢ, ပှၤဘၣ်တၢ်တနၤန့ၣ်နၤ, ဘၣ်တၢ်တနၤန့ၣ်ဘျီဒီး ထွံၣ်မံၤန့ၣ် ဟဲလီၤအူယူၤသီၣ်လၢတဂီၤဃၢၤနၤဧၢ, ပှၤတယံၤတဘိဒီးတဂီၤန့ၣ် ဟဲလီၤအူယူၤသီၣ်နၤဧၢ. ထွံၣ်မံၤအူယူၤသီၣ်လီၤဒီး ထွံၣ်လၢတဂီၤပူၤန့ၣ် ပှၤ မိၢ်ဒၣ်သီၣ်လီၤက့ၤနၤဧၢ, မိၢ်ဒၣ်ကယၢ်ပာ်နၤ, မိၢ်ဒီးမိၢ် မိၢ်ဒီးမိၢ် မ့ၢ်မိၢ်မနုၤလဲၣ်တသ့ၣ်ညါက့ၤဘၣ်နၤ. ဘျီဒီးလၢတဂီၤပူၤဒုးဒီး ဝဲအိၣ်ဘှံးအိၣ်ဘှီၣ်ဝဲဘၣ်လၢဝဲမံတုၤလၢာ်လံဒီးတၢ်န့ၣ် အံၤလၢလီၤလီၤထွံၣ်မိၢ်ဒီးအူယူၤမိၢ်ကအုမိၢ်ကထါလီၤဒီး ယံာ်ဘျီယံာ်ဘျီလၢတဂီၤသးပှၢ်မါန့ၣ် မံနီၣ်လိာ်သးနၤဧၢ, မံနီၣ်သးဘျီ ကိးဝဲဝဲန့ၣ် အဖုပှၢ်, ဝဲဖုပှၢ် ဖုပှၢ်, အံၤဒီးမ့ၢ်ထွံၣ်သဲးတဒူၣ်မ့ၢ်အူယူၤကအုလုၢ်အုမိၢ်ထါမ့ၢ်ကယၢ်ပာ်ကလဲၣ်, နဂဲၤထၢၣ်ကွၢ်န့ၣ်လံ. တဂီၤသးပှၢ်န့ၣ် ဘၣ်လၢမံစ့ၣ်ထီၣ်ဘိဒီးလံန့ၣ် ဘျီဒီးမါကိးတကိးကိးတကိးလီၤ, ဝဲဒၣ်ဒီး ထွံၣ်သဲးတဒူၣ်မိၢ်အူယူၤတဘၢဘၢမ့ၢ်တၢ်ကိၢ်တၢ်ဂီၤဘၣ်နၤသုဒီး မ့ၢ်မနုၤဒီးလဲၣ် ထံၣ်ဒီးမနုၤဒီးလဲၣ်. ပှၤတဂီၤသးပှၢ်န့ၣ်ဂဲၤထၢၣ်နီၢ်သးထံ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 , ပှၤဆ့ၣ်နီၤကွၢ်လၢတိၤခိၣ်နၤ, ပှၤတပျၢ်ဖိလၢယံၤန့ၣ် တၢ်ကလုၢ်သီၣ်လီၤနၤဧၢ. ပှၤတၢ်နံၤထီၣ်ညါ, အကလုၢ်သီၣ်ပိာ်မုၣ်ထံထံပိာ်ခွါထံထံဂၤန့ၣ် ဟဲ, ပှၤတဂီၤသးပှၢ်န့ၣ်ဆံးဝဲတဘၣ်လၢၤနၤ, တဂီၤသးပှၢ်ဆံးဝဲတဘၣ်လၢၤဘၣ်လီၤပှၤ တဂီၤသးပှၢ်န့ၣ် ပျံၤထီၣ်ဒီးလံနၤ, ပျံၤထီၣ်ဒီးဘျီကနၣ်ထံဝဲယၤခီယၤခီ ပှၤမိၢ်တလိၤလၢၤဘၣ်နၤ, တဂီၤသးပှၢ်န့ၣ် တဲဝဲပှၤတၢ်မၤဒီးပဲပျိတခိၣ်အံၤနၤ, မၤဒီးပဲပျိတခိၣ်န့ၣ်ဘျီဒီး ဝဲက့ၤဃီၤလၢအမါအိၣ်, က့ၤဃီၤလၢအမါအိၣ်လီၤ ဟးက့ၤဆဲးဆဲးဆဲး ဟးက့ၤသီၣ်လီၤဒီး အမါတဲဝဲဖုပှၢ် မ့ၢ်လဲၤကွၢ်နထံၣ်တၢ်မံၤမ့ၢ်ဧါ, ပှၤမုၣ်ပှၢ်တဲဝဲဒၣ်ထံၣ်တၢ်နီတမံၤဧါ, တဲဝဲဒၣ်မ့ၢ်လၢတၢ်နံၤသီၣ်တဲဝဲ, ပိာ်မုၣ်ထံထံပိာ်ခွါထံထံအံၤတယၤတဘၣ်လဲၣ်. ဘျီဒုးတဂီၤသးပှၢ်န့ၣ် ပှၤဟံးန့ၢ်ကျိလံနၤ, ဟံးထုးလီၤကျိလၢတပှၢ်ခိၣ်န့ၣ်, ထုးလီၤကျိတပှၢ်ခိၣ်လီၤ ဂီၤကွၢ်ဝဲအပူၤတ့ၢ်ပှၤ ပူၤအိၣ်ပျီမီၢ်နၤတဲ, ကျးလီၤမံၤဖိလၢသီသီန့ၣ် တဂီၤသးပှၢ် ဟဲဆ့ၣ်နီၤအိၣ်ခိးဒၣ်လၢတိၤခိၣ်တပျၢ်လီၤ, ပှၤကစံၣ်လီၤနၤဧၢ, တဒၣ်တၢ်ဟဲလီၤန့ၣ် အဟဲလီၤန့ၣ် အတၢ်အိၣ်တယံၤတဘိခဲတၢ်ခဲကလၤန့ၣ်ဘၣ်, အတၢ်သီၣ်ခဲတၢ်လိၣ်န့ၣ်, ပှၤတဂီၤသးပှၢ်န့ၣ်ကလဲၤကွၢ်နၤဧၢ, တဂီၤသးပှၢ်ကလဲၤကွၢ်ဒီး တဂီၤသးပှၢ်အဝဲစံၣ်လီၤခါလီၤခီ, ခါလီၤခီန့ၣ် သီၣ်ပြဲၣ်ကျါ, အမါတဲဖုပှၢ်နကလဲၤဖဲလဲၣ်, အိၣ်ဘှံးအိၣ်ဘှီၣ်အမုၣ်ပှၢ်တဲဝဲ သးကလဲၤကွၢ်ကွံာ်အစီခဲလၢာ်, လဲၤဒီးပလီၢ်သူၣ်ပလီၢ်သးယါအမါန့ၣ်တဲ, ဝဲဒီး တပျၢ်ဃီန့ၣ် တဂီၤသးပှၢ်န့ၣ် လဲၤဃီလဲၤဃီလဲၤဃီ ဘူးလီၢ်ဘူးလီၢ်ကဲတၢ်လီၢ်န့ၣ်, တၢ်ဟဲဘှဲၣ်လီၤပူၤမဲာ်လံ တဂီၤသးပှၢ်န့ၣ် ဖုဝဲမၤအသးဆၢပူၤ ဘျီလၢတဂီၤသးပှၢ်ဖုဝဲဘျီ ပှၢ်တဂီၤသးပှၢ်န့ၣ် စုချ့ယၤခးဝဲချၢထံန့ၣ် ပျၢ်ဃီခဲန့ၣ်, ပှၢ်တဂီၤသးပှၢ်ခးဝဲခဲန့ၣ်ဘျီဒီး ပှၢ်တၢ်က့ၤစံၣ်လီၤတၢ်ခဲတဂီၤပူၤန့ၣ် က့ၤစံၣ်လီၤခဲတဂီၤပူၤ, ပှၢ်ခဲဘျီန့ၣ် ဝဲတူဖိတဂီၤဖိကတၢၢ်လံနၤ သီလီၤဒီးဟၢလၢဒီးဟါလၢဝ့ၢ်, မုၢ်လံၤမုၢ်ပှၢ်ကိးပသူကိးပတီၤလီၤခဲလီၤဒီး ပှၢ်မီၤဆိကမိၣ်အံၤန့ၣ် ဂဲၤထၢၣ်ယလီၤနၤ ဂဲၤထၢၣ်ဘျီ, အဝဲကစံၣ်လီၤဒီး အမါစံးအဖုပှၢ်န့ၣ်ကလဲၤကလဲၤ, တမ့ၢ်ဘၣ် အမုၣ်ပှၢ်မ့ၢ်တၢ်ဒုးသီၣ်ဟူလၢဟလါဒူၣ်လဲၣ် မ့ၢ်လၢဒူၣ်ဘၣ်န့ၣ်, တဖိဟံးန့ၢ်ကျိပှၢ်, တစ့ၢ်ဘျီ, တၢ်က့ၤစံၣ်ဂီၤခဲတၢ်လီၢ်ဘျီ ပှၢ်ဝဲတဘျုးဝဲချၢတဂၤန့ၣ် ပှၢ်တမုၣ်ပှၢ်န့ၣ်, ပှၢ်တဘျုး, ပှၢ်တဂီၤဖိလၢအဂၤတဂၤ ပှၢ်ဝ့ၤဝဲကိာ်ဘိလဲၤလၢချၢန့ၣ် ပြၢကလါပျၢ်န့ၣ်, လဲၤလၢချၢ, ပြၢပျၢ်ဃီန့ၣ် ဟဲက့ၤစံၣ်လၢ ဟဲက့ၤစံၣ်လိာ်ဝဲဒၣ်လၢအဝဲ လၢမီၤဆိကမိၣ်အံၤအိၣ်န့ၣ်, ဟဲက့ၤစံၣ်လိာ်ဘျီဒီး ဟဲက့ၤဂီၤဘျီဒီး မီၤဆိန့ၣ်အိၣ်လၢဟံၣ်ပူၤန့ၣ် ခးလီၤဝဲခဲန့ၣ် ချၢထံၣ်သ့ၣ် ဘျီဒုးမီၤဆိကမိၣ်အံၤန့ၣ် ခးဝဲချၢခဲန့ၣ်ထံၣ်လီၤဒီး, ပှၤလၢအဒိၣ်ဖုဖးဒွဲၣ်န့ၣ် အနၢ်ဟူကျိသီၣ်လၢန့ၣ်လီၤ, ပှၤတဖိဝဲစံၣ်လီၤနၤ, တဲမါန့ၣ် အမုၣ်ပှၢ်ဧၢ အိၣ်ဆိးလၢဟံၣ်တတးဖိ တဲဝဲ သးကလဲၤကွၢ်သးဒိၣ်ဖုလံ မ့ၢ်အခးမနုၤလဲၣ်, ပှၤတဖိဟဲစံၣ်လီၤဒုး ဟဲဟဲတုၤလီၤနၤ တၢ်တမ့ၢ်ဟံၣ်အိၣ် ဖးယံၤဖးယီၤ သုအိၣ်ဒီးဝါယဲန့ၣ်မ့ၢ် ဟဲကိးဝ့ၢ်ဒိၣ်ဖု နခးမနုၤလီၤ. ပှၤဒိၣ်ဖုတဲ ပှၤသ့ၣ်ညါဘၣ်ဒိၣ်ဖုတၢ်ဒုးန့ၣ် အဟဲက့ၤမိၢ်ကိးကျိသီၣ်လၢတဂီၤသးပှၢ်ဟံၣ်န့ၣ်ဒီး ဟဲက့ၤစံၣ်လိာ်လၢသးအိၣ်ဒီး တဲဝဲသးခးချၢဒီး ကဲမနုၤလဲၣ်သ့ၣ်ညါဘၣ် သးကွၢ်မနုၤချုးဘၣ် တဲဝဲဘၣ်ဘၣ်ဘၣ်သ့ၣ်ညါဘၣ် တမ့ၢ်ဘၣ် ပလဲၤကွၢ်စံၣ်စဝါတဂီၤသးပှၢ်လံမ့ၢ်ယဲ ကျိပိာ်အီၣ်ဆိတဂီၤသးပှၢ်ဟံၣ်ဒီး ပှၤကွဲးလိာ်သးလီၤလဲၤန့ၣ် ပှၤလဲၤခဲန့ၣ်ဘျီဒုး လဲၤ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  ကွၢ်လၢတဂီၤသးပှၢ်ဂ့ၤပူၤဒီး ဂ့ၤပူၤလီၤ ဃု ပှၤဆိကမိၣ်တဂီၤသးပှၢ်ဒုးလွဲၤလံဧါ တဲဝဲ မ့ၢ်ဘၣ်လဲၣ်န့ၣ် တဂီၤသးပှၢ်ခးဝံၤလီၤ အဝဲဖးပျံၤတၢ် သးဘံၣ်နီၣ်လိာ်သးလဲၣ်န့ၣ် ဒီးမၤဟီဒီး ဟဲကွၢ်ဒီး ဟဲကွၢ်လဲၤလိာ်ပှၤဖုပှၢ် ပှၤဖုပှၢ် ဂဲၤထၢၣ်သုန့ၣ် နဲနဘၣ်ဒီးမနုၤလီၤ ကွၢ်ဒီး ကွၢ်ဒီးပူၤလီၢ်ပူၤတ့ၢ်တအိၣ်ဘၣ်န့ၣ် ပှၤဒူဖိတဝီဖိဟဲနၤ ဟဲကွၢ်လီၤတဂီၤသးပှၢ်န့ၣ် အပူၤလီၢ်ပူၤကျဲတအိၣ်နီတမံၤနီၤ အရ့က့ၤမံကမၣ်လိာ်သးကဲတၢ်လၢန့ၣ် ဘၣ်ယမနုၤလဲၣ် ပှၤဝဲခးတၢ် တၢ်မုၣ်ပှၢ်တဒုန့ၣ် တၢ်ဘၣ်သး တၢ်ဘှဲၣ်လီၤမဲာ်ဘိးဘိးလီၤဒီး ဝဲခးဝဲဘၣ်ဝဲဒၣ် တၢ်န့ၣ်စုယီခီၣ်ယီခးဝဲဟးသ့ၣ်ညါ ပှၤကဲဘျီဒီး ပှၤကိးဒီးကိး ကိးဒီးကိး ကိးဒီးကိး ပှၤ တစ့ၢ်ခံစ့ၢ်လီၤ ပှၤဝဲနီၣ်လိာ်သးအံၤလီၤန့ၣ် အံၤ တၢ်မ့ၢ်လဲၤတုၤဘျီ ဆိသးလဲၤဖျိဖးယံာ်လံဒီး ပှၤတဲလဲၤဖျိနီၢ်ကၠိၣ်ဘၣ် နအိၣ်ခဲလီၤ မ့ၢ်နဘၣ်မတၤလီၤ နတၢ် ဆိကမိၣ်လၢနဘၣ်မံၤမံၤဧါဒီး ပှၤ တဲဝဲဒၣ် ဖိသ့ၣ်လံၤသ့ၣ်ဝဲတၢ်တဒုမဲာ် မဒုးလ့ၣ်ဒီးတၢ်ခိၣ်ဆူၣ်ပှၤဃၢဒီး ဟဲဘှဲၣ်ပှဲၤမဲာ်ချံသးမဲာ်ညါလံ သးက့ၤထီၣ်လၢခိၣ်ဒိပှၢ်လၢာ်လၢ ပှၤတဲ နခးန့ၣ်အဘၣ် ပှၤဘၣ်ဘၣ်တဘၣ်ဘၣ်ဒီးသ့ၣ်ညါဘၣ်တဲဝဲ ခးဒုးခးဘိးဘိးလီၤမးတဲဝဲ ဘၣ်သ့ၣ်ဆိကမိၣ်ဒုးတဲဝဲ က့ၤစံၣ်အီၤခဲန့ၣ် က့ၤစံၣ်အီၤ ဘျီဒီးသးတကျၢၤလၢာ်လၢ မဲာ်သးမံဧါ သးဆိကမိၣ်လၢသးမံဖုပှၤမုၣ်ပှၢ်ဒီးတဲဝဲ အဝဲတဲတမ့ၢ်ဘၣ်တၢ် အမါတဲနပျုၢ်ဧါ ပှၤဖုပှၢ်ဒီး နဟဲလီၤကွၢ်တၢ်တဂၤန့ၣ်ဒီး တဲဝဲဒၣ်လၢဒူဖိတဂီၤဖိလၢအဂၤမၤဘၣ်မံၤမံၤယါ ပှၤလၢအဂၤတဂၤမးလဲၤကွၢ်လၢ ဘျီဒီး တၢ်မုၣ်ပှၢ်န့ၣ် ဆ့ၣ်နီၤဟီၣ်လၢဝဲလၢန့ၣ် ဆ့ၣ်နီၤဟီၣ်လၢဝဲလဲၤကွၢ်ဟံၣ်လၢအဂၤဖျၢၣ်န့ၣ် ပှၤလဲၤကွၢ်လၢအဝၤတဂၤဒီးသံဝဲန့ၣ် အဝၤတဂၤသံအကိာ်ဘိလဲၤလၢချၢန့ၣ် အပှၤကိာ်ဘိလဲၤလၢချၢန့ၣ် ပှၤကွၢ်အၢအၢဒီးမၤဒီးကလဲၣ်အံၤဘျီဒီး အိၣ်ဒၣ်န့ၣ်လါပူၤပှဲၤတၢ်တဟဲကဲသးဒီးပှၤနီတဘျီလၢတၢ်တဘျီညါလံ မ့ၢ်အမါန့ၣ်ဟီၣ်လဲၤလိာ်နီၤ မ့ၢ်မၤဆိကမိၣ်အ့န့ၣ်လဲၤကွၢ် ဘျီတဂီၤသးပှၢ်တဲ ပှၤဖိဒိၣ်ဧၢ နလဲၤကွၢ်လံ မ့ၢ်တၢ်တခါမ့ၢ်ကွၢ်တသ့လဲၣ် တဂီၤသးပှၢ်တဲ မၤဆိကမိၣ်အ့န့ၣ်လဲၤကွၢ်နၤပှၤ တဲဒၣ်ပှၤ မၤဆိကမိၣ်အ့န့ၣ်ကွၢ်လီၤတယၤတဘၣ်ယဘၣ်နၤ တၢ်တခါမ့ၢ်အချဲၣ်တဂၤလ့ၣ်တဲဝဲဒၣ်မ့ၢ် ဟဲက့ၤစံၣ်ဃီၤခဲခဲဒီး တုၤလၢသးအိၣ်န့ၣ် သးခးချၢဒီး သးဆိကမိၣ်သးခးဒီးကဘၣ်နၤ ကျိဝဲဒီး တၢ်တပာ်နီတမံၤ ကျိမုၢ်ဆ့ၣ်မုၢ်ဂီၤဒီး တမၤဘၣ်တၢ်အုၣ်တၢ်ပီနီတစဲးဘၣ် ဘၣ်ဒီးကဘၣ်ဘၣ်နၤသ့ၣ်တစးဝဲချံဃဲဘၣ်နၤဖါတံၢ်တဲဝဲ အၢဒီးမ့ၢ်ဧါ မ့ၢ်ကဲန့ၣ် မၤက့ၤကလီၤအံၤလၢတဂၤဒီးသံလံဒီး ပှၤလၢဝဲ တၢ်မုၣ်ပှၢ်တဂၤန့ၣ်ဒီး ဝၤသံလီၤဒီး ဟီၣ်ဒီးဟီၣ်ဒီးဟီၣ်လီၤဒီး ပှၤဆ့ၣ်နီၤကွၢ်ဒီးကဲန့ၣ်တဂၤ အိၣ်ဝးမုာ်ဝဲကဲတၢ်လီၢ်န့ၣ် ပှၤမ့ၢ်တဲလၢဖုၣ်န့ၣ် မုၢ်ဝါလီၤဒီးကဲန့ၣ်ဘျီဒီး မုၢ်ဝါလီၤကဲန့ၣ်ဘျီဒီး ပှၤတဂီၤသးပှၢ်န့ၣ် ကိးဖိလီၤဒူဖိတဂီၤဖိလီၤဒီး အံၤဖိသ့ၣ်လံၤသ့ၣ်ဧၢ ပှၤတၢ်လိၣ်တဲအိၣ်တဖးဒိၣ်ညါနၤဝဲ တမ့ၢ်တကဲတမှဲၤဘၣ်နၤ တဂီၤသးပှၢ်ကိးဖိဖိလံၤလၢဘၣ်ဘၣ်လီၤဖိလၢာ်လံဝဲ တဂီၤသးပှၢ်တဲပှၤ အံၤဒုး ပဒူပတဂီၤပူၤဒုး ပှၤတၢ်ကီတၢ်ခဲဟဲကဲသးကဲလဲၣ်နၤ ပအိၣ်ဒီး အနံၣ်ဘၣ်နံၣ်အလါဘၣ်လါ တၢ်တဟဲကဲသးဒီးပှၤနီတဘျီဒီး ဟဲကဲလၢတၢ်တဘျီညါမ့ၢ် မ့ၢ်ကနၣ်ဘၣ်သ့လၢ ဖိသ့ၣ်လံၤသ့ၣ်ဧၢ အံၤဒုးမၤဒီးကလဲၣ် ဘျီလၢတၢ်မုၣ်ပှၢ်လၢအဝၤသံဂၤန့ၣ်ဒီး ဟီၣ်ဝဲလဲၤလိာ်န့ၣ် ဝဲဆၢထၢၣ်ကွၢ်ဝဲဒူဖိတဂီၤ ဆၢထၢၣ်ကွၢ်တဂၤတဂၤ ဘျီန့ၣ် ဝဲတဲဆူဝဲသးန့ၣ် ဒိၣ်မုၣ်ပှၢ်ဧၢ ပာ်နသးမ့ၢ်ဆူ ဝဲတဲတၢ်လၢလဲၤပူၤဘျီန့ၣ် လဲၤပူၤဝဲလီၤ နမၤဘၣ်နမၤပာ်က့ၤနသးမ့ၢ်ဆူ တဂီၤသးပှၢ်တဲဒီး မ့ၢ်ဝဲဖိဒိၣ်မုၣ် ဘၣ်ပာ်က့ၤနသးမ့ၢ်ဆူလီၤ တၢ်လၢပူၤဝဲန့ၣ် ဘၣ်ကွၢ်တၢ်ဆူညါဃီ ဆိကမိၣ်တၢ်လၢဖုတသ့ဘၣ် တၢ်လၢတၢ်ဟဲကဲလိာ်သးတၢ်ကဲ ဝဲတအဲၣ်ဒိးထံၣ်ဝဲနီတဂၤဘၣ် ကဲလိာ်သးကဲလီၤ မၤတဘၣ်မး ပာ်သးမ့ၢ်ဆူဖါတံၢ်တဲ ဘျီန့ၣ် အၢ လၢတဂီၤသးပှၢ်န့ၣ် ပှၤတဲဆူသး ဒူဖိတဝီဖိအိၣ်တဝီဖျၢၣ်ဃီဒီး ဟုကယာ်လိာ်သးဒီး ဝံၤဘျီဒီး ခဲန့ၣ်ဘျီဒီး အၢ ဒီး အံၤဒီးတဂီၤသးပှၢ်တဲ ကဲဖိသ့ၣ်လံၤသ့ၣ်ဧၢ တဲဝဲ လၢပှၤသံတဂၤဒီး မ့ၢ်ဒုး ပဘၣ်မၤဂ့ၤမၤဝါက့ၤလီၤနီၤ. ပတမၤဂ့ၤမၤဝါ ပသံဆူၣ်သံနၢၤဒ်ဒီး ပကပာ်ယံာ်ပာ်ထီဒီး ပပာ်တသ့ဘၣ်နီၤ. ပတဲ ပကဘၣ်မၤဝံၤက့ၤ ပျၢ်ဃီပျၢ်ဃီလီၤနီၤ. ပှၤကဲန့ၣ်ဘျီ ပှၤဒူဖိတဝီဖိကိးဖိဒီးလိာ်သးလီၤဒုး လဲၤဃုန့ၢ်သုးမုၢ်ခိၣ်ဝၣ်လီၤ မၤန့ၢ်အလီၢ်ကျဲကကန့ၣ်ဘျီဒီး ကုလီၤက့ၤဝဲဒၣ်ခဲပှၤသံတဂၤ တၢ်မုၣ်ပှၢ်န့ၣ်ဝဲန့ၣ် ကုလီၤဝံၤဘျီဒီး ပှၤ မုၢ် ပမ့ၢ်တဲလၢဖုၣ်န့ၣ် မုၢ်ဟါလီၤဒီးလံနီၤ. မုၢ်ဟါလီၤဘျီဒီး ပှၤ တဝီသးပှၢ်န့ၣ် ကိးဖိဒီးဖိလံၤဒီးနၤဧၢ, ပှၤဖိသ့ၣ်လံၤသ့ၣ်ဧၢ တဲဝဲ, တၢ်နၤညါဒုး အိၣ်ဒီးတၢ်ပလီၢ်ပဒီနီၤ တဲဝဲ, မ့ၢ်တၢ်တဒုန့ၣ်ဒုး ကဟဲမၤကီမၤခဲပှၤဒံးဧါ မ့ၢ်ပတသ့ၣ်ညါဘၣ် တဲဝဲ. အံၤဒုးပအိၣ်ဒၣ်ဒီးတၢ်နံၣ်လါပှဲၤပှဲၤတၢ်ကီတၢ်ခဲကဲ ပတထံၣ်ဘၣ်နီတဘျီဒီး မ့ၢ်ဟဲက့ၤဝဲသးတၢ်တဘျီညါဒီး ကနၣ်ဘၣ်သ့လဲၣ်နၤ ဖိသ့ၣ်လံၤသ့ၣ်. အၢ ယၤဒီး ပှၤတဲတဝီသးပှၢ် မ့ၢ်ဝဲတၢ်ကီတၢ်ခဲကဲ ပထံၣ်ဘၣ်သ့ဘၣ်နီတဘျီဘၣ် လီၤပျံၤလီၤဖုးတကးမး. ပှၤကဲနီတဘျီ တဝီသးပှၢ်တဲ အိၣ်ခိးကနၣ်ကွၢ်တနၤညါနီၤ မ့ၢ်ကမၤသးယလဲၣ်. မ့ၢ်ပတဆၢမုၢ်လၢ်လၢအဟဲဒၣ်ဝဲလၢတဂ့ၤမး မ့ၢ်ဟဲဒံးဒုး ပှၤဝဲဒုးပမၤ တဘၣ်ဘၣ်နပူၤနီတစိၢ်လၢၤဘၣ်ဝဲ. ဘျီဒုးတဝီသးပှၢ်ဒီး ပှၤဖိသ့ၣ်လံၤသ့ၣ်ဧၢ ဝဲတၢ်ကီတၢ်ခဲ ဟဲက့ၤအသးဒီးပှၤကဲဒုး အအိၣ်ပှံၤအိၣ်ပြါလၢတဂ့ၤ တဲဝဲ. တၢ်ညါဟဲမံလၢသးဟံၣ် ဟဲမံဖိလၢသးဟံၣ်ကိးဂၤဒဲး တဲဝဲဒၣ်, ဒီးဖိလံၤဘံဆံဆီဃါဟဲခဲလၢာ်န့ၣ် ပှၤကဲဘျီဒုး မုၢ်ဟါလီၤလီၤဘျီ ပှၤဒူဖိတဝီဖိသ့ၣ် ဟဲဖုလၢတဝီသးပှၢ်ဟံၣ်န့ၣ်, ဟဲဖုဝဲဒၣ်ပှၤတၢ်ကီတၢ်ခဲကဲသးယါဘျီ တအိၣ်ပှံၤအိၣ်ပြါလၢၤဘၣ် ဟဲအိၣ်ဖုဝဲဒၣ် ကဲတဝီသးပှၢ်ဟံၣ် တဝီသးပှၢ်တၢ်တဲအဟံၣ်န့ၣ် ဖးဒိၣ်ညါကဲ, အဟံၣ်ဒီးပှၤကညီဂၤ 10 20 ဒုး ကြီဝဲမုၢ်နီၤ ဒီးဖိတလံၤ နအိၣ်သ့လီၤမး. ပှၤကဲဘျီဒုး အိၣ်ကမုၢ်ဟါလီၤ တၢ်ခံးလီၤလီၤဘျီ ကနၣ်ဝဲတဆ့ၣ်ခံဆ့ၣ်လီၤဒုး ပှၤ တဆ့ၣ်ခံဆ့ၣ်လီၤဒုး ထွံၣ်န့ၣ်အူယူၤလီၤသီၣ်ဒီးလံနၤဧၢ. ပှၢ်မ့ၢ်ဘျီ ထွံၣ်လၢတဝီပူၤန့ၣ် ပှၢ်မီၤပျါဒီးတၢ်နၤဧၢ, မီၤဒီးတၢ်ဘျီဒုး အဟ့ၣ်နၤတဝီသးပှၢ်န့ၣ် တဲဖိသ့ၣ်လံၤသ့ၣ်ဧၢ, ဘၣ်ဒီးတၢ်တဒုန့ၣ်ဟဲလီၤဒီးလံနၤဘၣ်ဒီး, ဒုးပကဘၣ်မၤယလဲၣ်, ကဲ, ကဲဖိဒိၣ်မီၤအံၤ, နတဆံလီၤပာ်နသးလံဒီး, ဒီးဖိဒိၣ်ဖးဒိၣ်ခံဂၤန့ၣ်, ပှၤတဆံလီၤသးလံဧါ, တဆံလီၤသးလံဧါ ဖါတံၢ်တဲဝဲ, ပှၢ်မီၤဆိကမိၣ်အံၤန့ၣ် တဆံလီၤပာ်သးကနၣ်လီၤ တညါန့ၣ် အိၣ်ခိးဝဲ အိၣ်ခိးဝဲဘျီဒုး, အိၣ်ခိးတဂၤတပၤ ပှၤဒူဖိတဝီဖိလၢအဂၤန့ၣ် အိၣ်ဝဲခဲ ဟံၣ်ကိပူၤန့ၣ်, ဟံၣ်ကိဘျီတပှၢ် တဝီသးပှၢ်န့ၣ် တၢ်ကဟဲဒီးလံဘၣ်ဒီး, ပှၤတဆ့ၣ်ခံဆ့ၣ်လီၤဒုး တၢ်ကလုၢ်န့ၣ်သီၣ်လီၤနၤဧၢ, အတၢ်ကလုၢ်သီၣ်လီၤဘျီ တၢ်ဟဲနံၤလီၤသီၣ်ယၤနၤဧၢ. ပှၢ်တဘျီန့ၣ် တၢ်တဲလီၤတၢ်နၤဧၢ, ပှၤလၢလဲၤမၤသံယပၢ်န့ၣ် ဒူသဝီတဖျၢၣ်အံၤလီၤ. ယကမၤတုၤလၢအမျိုးပြုတ်လံ, နသုနၢ်ဟူဧါ. ယကမၤနသုတုၤလၢနသုမျိုးပြုတ်လီၤနသု. ယပၢ်န့ၣ်အိၣ်ဂ့ၤဂ့ၤဝါဝါလီၤ. တမၤကမၣ်နသုတၢ်နီတမံၤဘၣ်. ဘၣ်လဲၣ်နသုဘၣ်လဲၤမၤအၢမၤသီဝဲန့ၣ်, နသုယကမၤတုၤလၢနသုမျိုးပြုတ်လံ. မ့ၢ်ဘျီဒီး အဝဲတဲဒၣ်ကဲဘျီဒီး ဟူ ပှၢ်တဝီသးပှၢ်န့ၣ် ကနၣ်ထံဝဲသး ကးကွၢ်ဒၣ် အဖိလံၤသ့ၣ်တဖၣ်န့ၣ်, ဒီးဖိသ့ၣ်လံၤသ့ၣ် မ့ၢ်နသုလဲၤမၤကမၣ်အီၤဒီးမတၤဒုလဲၣ်, မ့ၢ်ပအိၣ်ဒၣ်နံၣ်လါပှဲၤပှဲၤ ပတဟးမၤကမၣ်ပှၤတၢ်နီတမံၤဒီး, မ့ၢ်နသုဟးမၤကမၣ်ဘၣ်တၢ်တမံၤမံၤဧါ, ကးဝဲလၢတဝီပူၤကျါန့ၣ်, ဘျီဒုး လၢမီၤဆိကမိၣ်အ့န့ၣ်တဲ, အတမ့ၢ်ဘၣ် ဖါတံၢ်ဝဲ လၢညါတဘျီန့ၣ် ယလဲၤဟးဒီး ယဒိၣ်ဖုခံဂၤဒၣ်ဧါ, မ့ၢ်ပလဲၤခးဘီသိၣ်တဒုန့ၣ်ဘျီဒီး ပခးသံဘၣ်ဘီသိၣ်တဒုန့ၣ် တၢ်ကဘၣ်မ့ၢ်အပၢ်ဝဲ မ့ၢ်ဟဲကးက့ၤဝဲအံၤခါန့ၣ်, ဒီးတဝီသးပှၢ်ဒီးတဲ မ့ၢ်နသုလဲၤခးသံဒီးကန့ၣ် ဘၣ်မတၤလဲၣ်, ဖိသ့ၣ်လံၤသ့ၣ်ဧၢ, အတမ့ၢ်ဘၣ်တဝီသးပှၢ်ဒီး ပမ့ၢ်တခးဘၣ်ဒီး လၢန့ၣ် တၢ်ကဟဲမၤကီမၤခဲဝဲဒီး ဘၣ်ခးဝဲန့ၣ်, မ့ၢ် တၢ်ဝံၤလီၤန့ၣ် ဝံၤယကတဲကျၢၤဘၣ်လံ. ဘျီကဲဘျီတဝီသးပှၢ်န့ၣ်တဲ, အတမ့ၢ်ဘၣ် ဖိဒိၣ်မုၣ်တဲဝဲဒၣ်, မ့ၢ်ဖိဒိၣ်မုၣ်ဧါ ဖိဒိၣ်ခွါ မ့ၢ်တဲ မ့ၢ်ကိးနၤလၢဖိဒိၣ်မုၣ်ဒီး နကလုၢ်လၢပိာ်ခွါ, မ့ၢ်ကိးနၤလၢဖိဒိၣ်ခွါ နကလုၢ်လၢပိာ်မုၣ် နတၢ်မ့ၢ်ကိးနၤတဘၣ်လၢၤလဲၣ်. အတမ့ၢ်ဘၣ် ဖါတံၢ်တဲ, ဖါတံၢ်ဖိလံၤဒီးမၤကမၣ် နမိၢ်ဧါနပၢ်နဖံနဖုဧါ မ့ၢ်အိၣ်ဒီး ဒီးဝံသးစူၤလီၤယၤ အဝဲတသ့ၣ်ညါဘၣ်ဝဲဘၣ်န့ၣ်, ဘျီဒီးအတၢ်တဲဝဲဒၣ် တမ့ၢ်ဘၣ်, ခါန့ၣ်န့ၣ် ယပၢ်ဆိလဲၤအိၣ်ကလဲၣ်, ဘၣ်ဆၣ် အတမ့ၢ်ဘၣ် ဖါတံၢ်တဲတၢ်ယံာ်တၢ်ယီၤလံဘျီဒီး အကၠိၣ်ဒုးကလီၤမၢ်လီၤယၤသဲဝဲတဲ နၤန့ၣ်နကဲမတၤတဂၤလဲၣ်, နကဲပှၤတီခိၣ်ရိၣ်မဲတကိးသးပှၢ် ဟဲလီၤလံတထံၣ်. ပှၤတကိးသးပှၢ်န့ၣ် ပှၤတၢ်ကိးလီၤယဲဘျီဒီး ပှၤဟဲလီၤတဘူၣ်ဘၣ်နၤ. ပှၤဖိဒိၣ်မုၣ် မ့ၢ်နကိးပှၤယဲဒုးပလဲၤလီၤဘူၣ်ဧါ တကိးသးပှၢ်န့ၣ်, နလဲၤဟဲလီၤမ့ၢ်တဘူၣ်ဘၣ် ယကလဲၤထီၣ်နီၤ. ပှၤပျဲဃီန့ၣ်ဒုး တကိးသးပှၢ်န့ၣ် မၤတဘၣ်လၢၤဒီး မ့ၢ်တလဲၤလီၤဘၣ်ဒီး လၢန့ၣ်ပှၤကဟဲထီၣ်ဒီး ဝ့ၢ် ဘျီတကိးသးပှၢ်ကွၢ်လၢ အတမ့ၢ်ဘၣ်, သုဖိဒိၣ်တၢ်တခါဒုး ဒိးသန့ၤအသးလၢနအိၣ်လီၤနၤ မ့ၢ်ဘၣ်လဲၤဧါဘၣ်အိၣ်ဧါ. ဆိကမိၣ်အ့န့ၣ်ဒီး ပှၤဝဲဖါတံၢ်ဧၢ လဲၤလီၤတဂ့ၤ လဲၤလီၤတဂ့ၤ ဝဲနလဲၤဒုးနထီၣ်ညါကျိၤတဲဝဲလဲၤတဂ့ၤ. နဟဲလီၤမ့ၢ်တဟဲလီၤဘၣ်လဲၣ်. ပှၤတၢ်ဟဲတဲတၢ်ညါဒူတ့ၢ်နၤ. တကိးသးပှၢ် ဖိဒိၣ်မုၣ်ဧၢ ဒီးနပိာ်နပၢ်တလီၤဂာ်ပှၤကူပှၤကညီမ့ၢ် တပလဲၤလီၤဘူၣ်ဧါဒီး ပှၤတကိးသးပှၢ်န့ၣ် ပျံၤတၢ်လၢာ်လံလၢနၤဒီး ပျံၤတၢ်တကဲပျံၤတၢ်သ့တဘၣ်လၢၤ. နမ့ၢ်တဟဲလီၤဘၣ်ဒုး ယကလဲၤထီၣ်နီၤ. ဝံသးစူၤလီၤ ဖိဒိၣ်မုၣ် ဟဲထီၣ်တဂ့ၤ ဟဲထီၣ်တဂ့ၤဝဲ, ဟဲထီၣ်တဂ့ၤ ဖါတံၢ်ကလဲၤလီၤဒၣ်ဝဲဒီး ပှၤတကိးသးပှၢ်န့ၣ်ဒီး ပျံၤဒီးဖိယဲန့ၣ် ဘၣ်လဲၤလီၤန့ၣ်, ပှၤလဲၤလီၤဘျီဒုး လၢအနီၢ်ပိာ်ခွါန့ၣ် အိၣ်လွံၢ်ဂၤယဲၢ်ဂၤယဲနၤ. အိၣ်လွံၢ်ဂၤယဲၢ်ဂၤလီၤဒီး ပှၤပျဲဃီန့ၣ်ဒုး တကိးသးပှၢ်န့ၣ် ကိးလီၤဟဲလီၤပၠးသးခံ နီၢ်လွံၢ်ဂၤယဲၢ်ဂၤသု တကိးသးပှၢ်န့ၣ်, ပှၤဟူလီၤန့ၣ် မၤဆိပှၤဒိၣ်မီၤအံၤန့ၣ် ဟူလီၤဘျီသဲးလီၤဘျီဒီး တပျဲဃီန့ၣ် စံၣ်လီၤလွံၢ်ဂၤယဲၢ်ဂၤဘျီန့ၣ် လဲၤလီၤခဲအကိၣ်ဒံလီၤဒီး တၢ်မုၣ်ပှၢ်တဂၤန့ၣ်တဲ, အိ နဟဲလီၤမုၢ်ဘူးမုၢ် နဟဲလီၤတဂၤ နဟဲတသ့အီၤ. မ့ၢ်ဘၣ်ဖိဒိၣ်မုၣ် ဖါတံၢ်ဝဲ ဖါတံၢ်ကဲပှၤတီခိၣ်ရိၣ်မဲဖိဒီး မ့ၢ်ဟးထီၣ်ဟးလီၤ ဘၣ်ပာ်ဒီးပျဲၢ်ဒီးဘီၣ်ဒီးဖိဒီးလံၤယါနၤ, ခါန့ၣ်ယကသံကွၢ်နၤ, ယပၢ်အကၠိၣ်န့ၣ်လဲၤအိၣ်ဖျဲၣ်. ပှၤတၢ်ခါန့ၣ် ပတဲတဘၣ်ဘၣ်နၤ ဖိဒိၣ်မုၣ်, တၢ်ဘူးက့ၤဖးယံာ်လံဒီး နဟဲကးပှၤခါန့ၣ်ဒုး ပတကျၢၤလၢၤယဘၣ်နၤ. နတကျၢၤဘၣ်ဒုးတသ့ဘၣ် နကဘၣ်ကျၢၤ, နကဲပှၤတီခိၣ်ရိၣ်မဲဒီတဂၤညါ နအိၣ်ဒူခိၣ်သဝီပူၤ နတသိၣ်ဒံသိၣ်ဖိဘၣ်အဃိသတးန့ၣ် နဖိလံၤအမၤကမၣ်တၢ် နသ့ၣ်ညါ, ခါန့ၣ်ယကအ့ၣ်တဘှံးနခိၣ်သၣ်ဃံလံ. ဖု တကိးသးပှၢ်န့ၣ် ကနၣ်ထံဝဲန့ၣ်, ဖုကအ့ၣ်တဘှံးလၢပခိၣ်သၣ်ဃံလီၤဒီး ပှၤဒ်ယဲတၢ်ဟဲဒ့ဘူးဃီန့ၣ်, ဃးဒ့ဘူးဃီလီၤ, တကိးသးပှၢ်ဧၢ, ဘူးဃီလံပှၤန့ၣ်, ဘျီန့ၣ်, မီၤအ့အီၤန့ၣ်, မီၤဆိမီၤအ့အီၤန့ၣ်, တဲတကိးသးပှၢ်န့ၣ် ဖါတံၢ်ဧၢ ဆ့ၣ်နီၤတခီန့ၣ်, ပှၤမီၤဆိမီၤအ့န့ၣ် ဂီၤတီတီဝဲခိၣ်သၣ်ဃံန့ၣ် တၢ်ဒုးန့ၣ် ဂီၤဘူးလီၤတီတီ မဲာ်တူၢ်ခိၣ်န့ၣ် ခးဝဲကဲန့ၣ်ထံဂီၤန့ၣ် ဘျီဒီးတၢ်တခးကဲဘျီတၢ်ဒုးန့ၣ် တဖိတၢ်ဒီးစ့ၣ်န့ၣ် ဝါဒၣ်မီၤဆိမီၤအ့န့ၣ် ပှၤမီၤဆိမီၤအ့န့ၣ် ပလဲၤသးချုးထံဂီၤန့ၣ် ဘၣ်ဘၣ်ဃီလၢ အတကိးလၢလီၢ်ခံတဂီၤန့ၣ် ပှၤခိၣ်သၣ်ဃံဖျိးပူၤန့ၣ်ဝဲ, ခိၣ်သၣ်ဃံဖျိးပူၤလီၤဒီး တၢ်က့ၤထီၣ်စံၣ်ဝဲ ကဲပှၢ်ပူၤန့ၣ် လီၤမၢ်ဝဲန့ၣ် ဘျီဒီးက့ၤထီၣ်စံၣ်ကဲလီၤဝဲ လၢမီၤဆိမီၤအ့န့ၣ် ကွၢ်လီၤခံလၢအတကိးခိၣ်သၣ်ဃံဖျိးပူၤဒီး ကွၢ်ခိၣ်သၣ်ဃံဖျိးပူၤလီၤလၢအမါဒုး ဝ့ၢ်အမါဒုးတဲသးဝးခိၣ်သၣ်ဃံဖျိးလံ ဘျီဒီးဟီၣ်တတဲာ်ခံကဲဟံၣ်ပူၤန့ၣ် ဆဲးထူကီၢ်ဒီး ပှၤဒူဖိတဝီဖိအတကိးလၢအဂၤဒီး ပှၤဘၣ်လူၤဖီၣ်ဒီး အဝၤတဂၤန့ၣ် တၢ်ပလီၢ်ပဒီတအိၣ်ယွၤတဲဝဲဘၣ်ဒီး တထံၣ်ဃီန့ၣ် တၢ်ဒုးန့ၣ် တဖိတၢ်ဒီးဝၣ်ဘၣ်ဝၣ်တၢ်န့ၣ် အဝဲဝၣ်မီၤဆိမီၤအ့တဘၣ်ဘၣ် ဘၣ်ပျၢ်ဃီန့ၣ် ဘၣ်လၢ မီၤဆိမီၤအ့န့ၣ် ပလဲၤသးချုးဒီး ဘၣ်ဝဲဒၣ်တကိးန့ၣ် ပှၤခိၣ်သၣ်ဃံဖျိးပူၤန့ၣ်ဒီး ပှၤတၢ်မုၣ်ပှၢ်တၢ်ညၣ် တၢ်က့ၤစံၣ်လီၤမၤပ့ၤန့ၣ် စံၣ်လီၤမၤပ့ၤဘျီဒီး ခဲဘျီဒီး ပှၤဒူဖိတဝီဖိဒီး လၢအဂၤသ့ၣ်တဖၣ်န့ၣ် ပှၤလူၤဖီၣ်က့ၤဝဲအမါတဂၤန့ၣ် အမါန့ၣ်ဟီၣ်တတဲာ်ခံန့ၣ် တၢ်အိၣ်ဒီးဒ်ဆံးဖိဆံးယဲဒီး ပှၤခဲဘျီန့ၣ် တဝီသးပှၢ်န့ၣ် ပှၤကထၢၣ်ကွၢ်လီၤဒီး ဒီးပှၤဘၣ်သံဒီးကလီလီတဂၤကဲ ပှၤပိာ်မုၣ်တဂၤဟဲမၤကွၢ်ဝဲခဲဘၣ်တဘၢဘၢညါ ဘၣ်ယိၤမတၤဒ်လဲၣ်န့ၣ် တဝီသးပှၢ် ယံာ်ဘျီတဝီသးပှၢ်န့ၣ် ပှၤတယၢတယးတၢ်က့ၤတဘၣ်လၢ ပှၤအံၤမၤဒီးကလဲၣ်န့ၣ် အိၣ်ခိးန့ၣ် ကၠီလီၤက့ၤဝဲ ပှၤတဂၤန့ၣ်ဘျီဒီး ကၠီလီၤက့ၤဝဲလၢဟံၣ်ပူၤန့ၣ် ကၠီလီၤဘျီဒီးဃုန့ၣ် တဲဝဲဒၣ်န့ၣ် အခိၣ်သၣ်ဃံဖျိးပူၤန့ၣ် တၢ်တဒုန့ၣ် ကၠီလိာ်ဝဲဒီးအခိၣ်သၣ်ဃံန့ၣ် ကၠီဝဲဒီးအခိၣ်သၣ်ဃံလီၤ က့ၤအီၣ်ဝဲအမၤဝဲဒ်လဲၣ်ပှၤ ပျၢ်ကဲဘျီဒီး ပမ့ၢ်တဲလၢအဖုၣ်ဒီးဒုး မုာ်ဝါလီၤဒီးလံန့ၣ် မုာ်ဝါဒီးဘျီဒီး ပှၤဒူဖိတဝီဖိန့ၣ် ဟီၣ်မးတဂၤတဂၤတဂၤဘျီဒီး တဝီသးပှၢ်တဲဖိသ့ၣ်လံၤသ့ၣ် ပှၤပှဲၤန့ၣ်ဘၣ်လံန့ၣ် ဟီၣ်ပှဲၤန့ၣ် ဘၣ်လံတၢ်လၢအပူၤလီၤန့ၣ် ပတဲသ့ဘၣ် ပှၢ်တၢ်တခါဒုး ဟ့ၣ်ဒုးကဲလီၤဘၣ်တၢ်ကီတၢ်ခဲ ကိးနၤဒဲးကိးနၤဒဲး ယဲဒုး ပှၤဘၣ်ဒီးတၢ်လီၢ်ခဲဒုး ပအိၣ်တသ့အိၣ်တဘူၣ်လၢၤဘၣ်ဘၣ်ဒီး တဝီသးပှၢ်န့ၣ်တဲလီၤတၢ်န့ၣ်, ဘျီန့ၣ် တဝီသးပှၢ်ဒုးတဲပှၢ် အံၤ ဖိသ့ၣ်လံၤသ့ၣ်ဧၢ, မၤဂ့ၤမၤဝါလီၤက့ၤနသုဒိၣ်ဖုတဂၤ, သုဒိၣ်ဖုတဂၤဒီး လဲၤပူၤဂ့ၤဝဲလံဒီး ပမၤတဘၣ်လီၤ ဘၣ်မၤဂ့ၤမၤဝါက့ၤလီၤ. ပှၢ်ဖဲန့ၣ်ဘျီန့ၣ် မၤဂ့ၤမၤဝါန့ၣ် ပကုလၢဝဲမၤလီၤ မၤဘူၣ်မၤဘါဝံၤလီၤဒီး ပှၢ်တဝီသးပှၢ်န့ၣ် ကိးဖိလီၤဒီးလံနၤ, ကိးဖိလီၤဖိလံၤန့ၣ်, ကိးဖိလီၤ ဖိလံၤလီၤဒီး လီၤဆီလၢမီၤဆိကမိၣ်အံၤန့ၣ်, တဝီသးပှၢ်စံး အံၤ ဖိဒိၣ်မီၤအံၤဧၢ တဲဝဲ, တၢ်တခါဒုး ပဝဲဒၣ်ဒုး ပဒိးသန့ၤအသးလၢနစုပူၤလီၤ နဝဲဒၣ် နတၢ်သ့တၢ်ဘၣ်အိၣ်တစဲးတမှဲၤမး, မ့ၢ်ဖါတံၢ်ဒုးတကျၢၢ်တၢ်နီတမံၤ အကဲတဝီသးပှၢ်န့ၣ်သ့ၣ် ကဲခီလီၤလီၤလီၤဝဲဖိဒိၣ်, တၢ်တခါမ့ၢ်နကမၤယလဲၣ်, မ့ၢ်ပတဲလိာ်သးဘၣ်နးဘၣ်နး ပကိးဖိလိာ်သးနီၢ်လွံၢ်ဂၤယဲၢ်ဂၤဒီး ပအိၣ်ခိးစဝါနီတနၤတဲဝဲ, တၢ်မုၢ်ပှၢ်န့ၣ် ကဟဲလီၤမၤသးယလဲၣ်, ခိၣ်ခိးခးစဝါစ့စ့နီတနၤလံတဲဝဲ, မ့ၢ်ကမၤသးဒ်လဲၣ်ဒီး ခဲမဟါန့ၣ် မ့ၢ်ကဟဲဒၣ် အိၣ်ခိးစဝါလံ, ပဆီလိာ်သးတတွဲန့ၣ်ခံဂၤ တတွဲခံဂၤဒီး ပကအိၣ်ခိးစဝါယဲန့ၣ်လံ, မ့ၢ်ကကဲဧါဖိဒိၣ်, တဝီသးပှၢ်န့ၣ် ဒီးကဲဝဲယၤဖါတံၢ် ပအိၣ်ခိးစဝါယၤ, မ့ၢ်ဘၣ်ဂ့ၤကမၣ်ဂ့ၤဒီး ပမၤမ့ၢ်န့ၢ်ဒီးပမၤယၤ, ဘၣ်ဒီး နမၤလၢအဆီဒုတန့ၢ်လၢၤဘၣ်, နကဘၣ်မၤလၢအယါလီၤ ပှၤဝဲဒုးဘၣ်ဒီး မိၢ်အ့န့ၣ်တဲယၤလီၤဒီး ဒိၣ်ဖုဖးဒိၣ်န့ၣ်တဲ အမ့ၢ် အမ့ၢ်ဒိၣ်ဖုတဲဝဲ, အိၣ်ခိးတဲဝဲ, လၢဒီး လၢပဒူဖိတဂီၤဖိ ဘၣ်ဟးထီၣ်က့ၤ လၢဒူခိၣ်တဂီၤပူၤခံဂၤလံဒီးတဲဝဲ, ပမၤတန့ၢ်ဘၣ်ဒီး ပသးမုာ်ယဝဲလၢယံာ်ဒုး ပဒူဖိတဂီၤဖိလီၤစှၤလီၤလၢာ်ဝဲသ့ၣ်ဒီး အမ့ၢ်မ့ၢ်တဝီသးပှၢ်ဖိ တဲဖိဒိၣ်နတဲတၢ်န့ၣ်အဘၣ်လီၤတဲဝဲ ပှၤကဲဘျီကိးဖိသးကဲဘျီဒီး ပှၤမုၢ်ဘၣ်လီၤလီၤဘျီဒီး ပျံၤလီၤလီၤပျံၤလီၤကျဲန့ၣ် တတွဲန့ၣ်ခံဂၤ တတွဲခံဂၤ တတွဲခံဂၤ တဲဝဲကျိန့ၣ်အိၣ်ယဲၢ်, ကျိန့ၣ်အိၣ်တဂၤတခိၣ်ခံခိၣ်ယဲၢ်, တဂၤတခိၣ်တဂၤတခိၣ်, ခံဂၤန့ၣ် ခံဂၤန့ၣ်ကျိတခိၣ် ခံဂၤန့ၣ်ကျိတခိၣ် ပှၤဆါလီၤဝဲ, မ့ၢ်မိၢ်အ့ မိၢ်ဆိမိၣ်အ့န့ၣ်ဒုး ပှၤကိးလီၤဝဲဒီး အဝဲဒီးအတကိးတဂၤထီၣ်ပျံၤလီၤလီၤပျါလၢတဝီသးပှၢ် တၢ်မ့ၢ်ဟဲလီၤန့ၣ် ကဟဲလီၤခဲတဝီသးပှၢ်ဟံၣ်လီၤ, အဝဲသ့ၣ်ညါဝဲဒၣ်ခဲန့ၣ်, ကဲဘျီဒီး မိၢ်ဆိမိၣ်အ့န့ၣ် ပျံၤထီၣ်ပာ်လီၤလၢဘၣ်ဘၣ်လီၤဒီး ပှၤအိၣ်ခိးဝဲခဲသ့ၣ်နိထူၣ် တထူၣ်န့ၣ်ခံန့ၣ်နီၤ, လၢအဒူဖိတဂီၤဖိလၢဂၤန့ၣ် အိၣ်ခိးလၢ လၢတဝီသးပှၢ်ဟံၣ်နီၤ, မ့ၢ်တဝီသးပှၢ်န့ၣ် ပၢလၢသ့ၣ်ခံက့လီၤ, ဒီးပှၤတဂီၤဖိခဲန့ၣ်ဂၤ မ့ၢ်အဒိၣ်ဖုဖးဒိၣ်န့ၣ် ပှၤမၤလီၤဆီကဲဝဲတဂၤအံၤလီၤ, ဘျီဒီးအတကိးဒီးခဲန့ၣ်ဂၤ ပှၤအိၣ်ခိးဝဲဒၣ်လံနၤ, အိၣ်ခိးအိၣ်ခိးအိၣ်ခိး မုၢ်ဟါလီၤလီၤလံနၤ, မုၢ်ဟါလီၤလီၤဘျီဒီး ပှၤထွံၣ်န့ၣ် အူယူၤလီၤထွံၣ်မီၤကအုဒီးလံနၤ, ပှၤတၢ်ဟဲလီၤထွံၣ်သ့ၣ်န့ၣ် သ့ၣ်ညါဝဲနၤဧၢ, တၢ်မီၤတၢ်န့ၣ် ဘိးဘိးက့ၤတၢ် ဘိးဘိးက့ၤတၢ်န့ၣ် ပှၤအ့ၣ်ဝဲဒ်အ့ၣ်ဝဲတဘိအံၤဘၣ် တၢ်ဟဲလီၤသီလီၤ ပှၤခဲန့ၣ်ဘျီဒီး မိၢ်ဆိမိၣ်အ့ဒီး ပှၤထံၣ်ညါဒီး ထုးလၢပှၤကျိချံ ပှၤသးလၢတၢ်အူတၢ်ပီလံနၤ, ပှၤလၢမူးမူးနီၢ်နီၢ်လီၤဒီး ပှၤအူလီၤဝဲဒၣ် ပှၤကလါခဲန့ၣ် ပှၤအိၣ်ခိးဝဲဘံသးလံဒ်ညါန့ၣ်, ပှၤတစ့ဖိတၢ်မုၣ်ပှၢ်န့ၣ် ဟဲလီၤလံနၤ ဟဲလီၤကစီၤတၢ်ဧၢ, တၢ်န့ၣ်ဟဲလီၤမၤပှၤကညီ ဟဲလီၤမၤ တၢ်န့ၣ်ကဟဲမၤပျိးဝဲဒူတဂီၤဖျၢၣ်န့ၣ်လၢအလၢာ်လီၤန့ၣ် တၢ်တဲဝဲဒၣ်န့ၣ်, ဟဲလီၤ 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 ခဲန့ၣ်ဘျီဒီး တဘျီခဲခဲန့ၣ်ဘျီဒီး တၢ်လဲၤနၤ လဲၤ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  ပှၤတၢ်လဲၤဘၣ်လၢ လဲၤတုၤဆိ တိဆိလၢအဒိၣ်ဖုဖးဒိၣ်ဒီး ဒိၣ်ဖုဖးဒိၣ်အိၣ်လီၤဒီး အတၢ်လဲၤ လဲၤတလၢဘျီဒီး လဲၤတကုခံဘျီန့ၣ် အတၢ်ဟးက့ၤဘျံးတၢ်ဃိ ဟးက့ၤဟးက့ၤ ပှၤဒိၣ်ဖုဖးဒိၣ်ဒီး ပှၤဆဲးလီၤပာ်ကျိ ကွၢ်လီၤဝဲဘံသးဒ်န့ၣ် တၢ်မ့ၢ်ထီၣ်ဒီးကခးဝဲဒီး တၢ်ဟးက့ၤဟးက့ၤဟးက့ၤ တၢ်ဟးက့ၤပာ်ဂ့ၤတၢ်လၢ မိၢ်ဆိမိၣ်အ့အိၣ်နၤ ပှၤတၢ်နၢတၢ်လၢသ့ၣ်ခံနၤတဲဝဲ ပှၤမဲာ်သၣ်ဒုးလီၤပျံၤလီၤဖုးနၤတဲဝဲ, ကွၢ်မဲာ်သူမဲာ်သၣ်ဒုးတဖျါ မဲာ်သၣ်သူဖံခိၣ်ဆူၣ်ဝါဃၢၤတဲဝဲ ပျၢ်ခွါန့ၣ် တၢ်နၢၤတၢ်လၢသ့ၣ်ခံလီၤ တၢ်ဂဲၤထီၣ်လၢသ့ၣ်ခံနၤဧၢ တၢ်နၢၤဘၣ်မ့ၢ်အ့န့ၣ်ဒီး, တၢ်တပလၢၢ်ဘၣ်တၢ်နီတမံၤဘၣ်ဒီး တၢ်နၢၤဘၣ်ပှၤကညီကၠိလီၤကၠိလီၤ, လၢပှၤကညီအကၠိဆူၣ်မတၤဆူၣ်အတၢ်တနၢၤဘၣ်ယၤဘၣ်ဒီး, တပျၢ်ခွါန့ၣ် ဟဲထီၣ်လၢဘၣ်ဘၣ်လီၤန့ၣ်, ထီၣ်လီၤသ့ၣ်န့ၣ် ကွၢ်ကွၢ်ကွၢ် မီၤဆိမီၤအ့န့ၣ် ပ့ၤညိၣ်လီၤဃိလီၤ တီတီခိၣ်ဒးပှၢ်န့ၣ် ခးလီၤဝဲခဲန့ၣ်ထံကီၢ်န့ၣ် ဘျီဒီးတၢ်လီၤတဲာ်ကညီၤလီၤခဲန့ၣ်ဘျီဒီး, မီၤဆိမီၤအ့န့ၣ်တဲ, ဘျီဒီးတၢ်က့ၤကအံၣ်ဃီၤလိာ်လၢအဒိၣ်ဖုဖးဒိၣ်, လၢဖးဒိၣ်ဝဲနၤဧၢ, မီၤဆိမီၤအ့န့ၣ်တဲ ဒိၣ်ဖုဖးဒိၣ်ဧၢ က့ၤစံၣ်ဃီၤလံတဲဝဲ, ပှၤက့ၤစံၣ်ဃီၤဘျီန့ၣ်, က့ၤစံၣ်ဃီၤတစဲးဘျီန့ၣ် ပှၤအဒိၣ်ဖုဖးဒိၣ်န့ၣ် ကျိပိာ်လီၤသီၣ်ကလီၤနၤ ဖးဒိၣ်ကျိပိာ်လီၤသီၣ်ကဲဘျီတစဲးဘျီ ဖးဒိၣ်န့ၣ် ကိးပသူလီၤသီၣ်ကလံနၤ, ဝ့ဖါတံၢ်တဝီသးပှၢ်ဧၢ က့ၤစံၣ်ဃီၤလၢနအိၣ်လံ. ပှၤကိးပသူတၢ်ကလီၤ ပှၤတစဲးဘျီ ဖါတံၢ်တဝီသးပှၢ်န့ၣ် ကျိပိာ်လီၤသီၣ်ကလီၤနၤ ဘျီဒီးဖါတံၢ်တဝီသးပှၢ်န့ၣ် ကျိပိာ်လီၤကဲန့ၣ်ဘျီဒီး, လၢအဖိလံၤဒုးန့ၣ်ကး, ဝ့ဖါတံၢ်တဝီသးပှၢ်, နတၢ်န့ၣ်လဲၤတၢ်ကလီၤ, တၢ်က့ၤအံၣ်ထီၣ်ဆံၣ် ခဲပှၤကတီၢ်ထံး က့ၤထီၣ်ခဲပှၤမူသီထိပူၤန့ၣ် ထီၣ်ဝဲကစၢၢ်လၢန့ၣ် လီၤမၢ်လိာ်ခဲတၢ်လၢန့ၣ်, နခးတဘၣ်ဟီ, ပှၤဘၣ်ဘၣ်တဘၣ်ဘၣ်သ့ၣ်ညါဘၣ်တဲဝဲ စံၣ်ချ့မးတဲဝဲ, ပှၤတၢ်တဒုဒု ကွၢ်မိၢ်လံၤမိၢ်ပှၢ်တချုးဘၣ်တဲဝဲ, စံၣ်ထီၣ်လီၤမၢ်ပ့ၤဒီးတဲဝဲ ပှၤခဲန့ၣ်ဘျီဒီး, အိၣ်ခိးဒီးဝဲ, အိၣ်ခိးအိၣ်ခိးအိၣ်ခိးဒီးဘျီ, တၢ်မုာ်ဝဲလီၤနၤ တထံၣ်လၢတၢ်ဟဲလၢၤဘၣ်, မၤထီၣ်လီၤဒီး, မၤထီၣ်လီၤဒီးအက့ၤစံၣ်လီၤလီၤပှၤ, တဝီသးပှၢ်န့ၣ် အက့ၤကိးဖိဒီးဖိလံၤဒီး, တဝဲ, ဖိသ့ၣ်လံၤသ့ၣ်ဧၢ, မ့ၢ်သုဘၣ်တမံၤမံၤမျိုးမျိုးယၤ ဘျီဖိလံၤဒုးဖိတကိးဖိလၢဂၤဒုးတဲန့ၣ် တဝဲဒၣ်တဝီသးပှၢ်တၢ်နၤညါဒုး ပှၤတဘၣ်နီတမံၤဘၣ်. ပှၤတဝီသးပှၢ်တဲတဘၣ်နီတမံၤဘၣ်သ့ၣ်ဂ့ၤ ဝဲတၢ်ကီတၢ်ခဲအိၣ်ဒီးပှၤလံတဲဝဲ, ပကဘၣ်မၤသးယလဲၣ်, ယၤနၤသ့ၣ်ခိၣ်နူာ်လီၤကွဲလၢာ်ယလံနၤ ပှၤတဝီသးပှၢ်န့ၣ်တဲ ဝဲတၢ်လီၢ်တၢ်ကျဲခဲဒုး ပဆိကမိၣ်ဒုးလၢပမ့ၢ်အိၣ်ယံာ်ယံာ်ဒုး ပအိၣ်တပ့ၢ်ဘၣ်မ့ၢ်ဘၣ်ဒီး, ဘၣ်ဒီးပကဘၣ်ပျီတၢ်လီၢ်တၢ်ကျဲလၢအဂၤတကၠိၢ်အသး ဖိသ့ၣ်လံၤသ့ၣ်, တဝီသးပှၢ်တဲဒၣ်ယလီၤ, လၢ တဝီဖိကျါဒီး တဲတၢ်န့ၣ် ဒီးမ့ၢ်မ့ၢ်တဝီသးပှၢ်, ဖါတံၢ်တဝီသးပှၢ်ဧၢ တဲဝဲ ပမ့ၢ်အိၣ်တၢ်လီၢ်ခဲယံာ်ယံာ်ဒုး ဘၣ်ဒီးတဘၣ်လၢၤဘၣ်တဲဝဲ ပကဘၣ်ပျီက့ၤလၢအဂၤတလိၣ်အသး အိၣ်ဘှ့ၣ်အိၣ်ဘှီၣ်ဆိ တဝီသးပှၢ်န့ၣ်တဲ, တမံၤတမံၤကတမံၤဒီး ပဒိးသန့ၤအသးလၢ ပဖိဒိၣ်မီၤအ့အစုပူၤလီၤဝဲဒီး, ပဖိဒိၣ်မီၤအ့ကရဲၣ်ကကျဲၤဝဲဒ်လဲၣ်, ပဖိဒိၣ်နဲနရဲၣ်နကျဲၤယလီၤ နဲဒ်သိးနတၢ်ထံၣ်ကၠိနတၢ်ဆိကမိၣ်န့ၣ်, ပှၤမီၤဆိမီၤအ့အီၤန့ၣ်တဲန့ၣ် အတမ့ၢ်ဘၣ်ဖါတံၢ် မ့ၢ်ဒ်သိးနသုတဲဒုးအမ့ၢ်ဧါ, တၢ်မၤသးပမ့ၢ်အိၣ်ယံာ်ယံာ်ခဲဒုး ပှၤတၢ်ကီတၢ်ခဲကတုၤအိၣ်ပှၤမးမးယဲဒုး ဘၣ်ဒီး ပအိၣ်တသ့အီၣ်တသ့လၢၤဘၣ်န့ၣ်ဘၣ်ဒီး, ပကဘၣ်ပျီက့ၤတၢ်လီၢ်လၢအဂၤတကၠိၢ်အသး ပကဘၣ်မၤလၢအဘၣ်တကၠိၢ်အသး မီၤအ့န့ၣ်တဲ, မီၤဆိမီၤအ့န့ၣ်တဲယဘျီ, တဝီသးပှၢ်န့ၣ်တဲန့ၣ် အမ့ၢ်အဖိဒိၣ်မဲာ်တဝဲဒုး ပမ့ၢ်ဘၣ်ပျီန့ၣ်မ့ၢ်လံ ပလၢပကဘၣ်ပျီဒီးတၢ်လီၢ်တၢ်ကျဲကလဲၣ်, ဝဲပဒိးသန့ၤအသးလၢနစုပူၤလီၤ. နအိၣ်ဒၣ်ဒီး နဟးယီၢ်ပှၢ်တဘ့ၣ်ဝံၤတဘ့ၣ်တဘ့ၣ်တဘ့ၣ်, နမံၤအိၣ်တဖျၢၣ်ကဲဒီး မ့ၢ်လၢနကဲမီၤဆိန့ၣ် တဝီသးပှၢ်န့ၣ်တဲ, နဟးဘၣ်တၢ်လီၢ်အါ နတၢ်သ့ၣ်ညါတၢ်နၢ်ပၢၢ်အါတကဲး မ့ၢ်နစ့ကူစ့ဖီကလဲၣ်. ပှၢ်တမ့ၢ်ဘၣ် ဖါတံၢ်ဘၣ်ဒီးဒုး လၢသးဖိသၣ်ခွါခါန့ၣ် တဲဝဲ တၢ်လီၢ်လူလၢ်ဟီတကုာ်န့ၣ် တဲဝဲ, တၢ်လီၢ်လူလၢ်ဟီတကုာ်န့ၣ် သးလဲၤဘၣ်ယဲ တၢ်လီၢ်လူန့ၣ် ပမ့ၢ်က့ၤပျီလီၤလၢန့ၣ်ဒုး ဘၣ်ဒီးကပိာ်ကဘၣ်နၤ ပမ့ၢ်က့ၤအိၣ်ဂၢၢ်က့ၤအိၣ်ကျၢၤကဲသးလီၤန့ၣ်, တဝီသးပှၢ်န့ၣ်တဲ တၢ်လီၢ်ဖျဲၣ်လၢလဲၣ် ပဒိၣ်လူ ပအိၣ်တၢ်ဃိလီၢ်ခံလၢအဆၢလၢ်ဟီတကုာ်န့ၣ် တဲဝဲ တၢ်လီၢ်လၢတဃ့ၢ်ခိၣ်တလိၣ်န့ၣ် လၢယဖိသၣ်ခွါခါန့ၣ် ယလဲၤဟးဘၣ်မးတဲဝဲ, အမ့ၢ်ဧါ တဝီသးပှၢ်န့ၣ်တဲ, မ့ၢ်ဖါတံၢ်မ့ၢ်, တၢ်လီၢ်မုာ်အိၣ်သ့အီၣ်သ့လီၤတၢ်လီၢ်န့ၣ်ဒုး, မ့ၢ်ကန့ၣ်ဟီဒီး ခဲမုၢ်ဆ့ၣ်ဒုး ပကတဲာ်ကတီၤသးဒုးဘၣ်ဒီး ပကဘၣ်ပျီလီၤနၤဖိဒိၣ်ဝဲဒုး, ဒီးပျီယၤဖါတံၢ်, ဘျီဒုး ပမ့ၢ်တဲလၢအဖုၣ်န့ၣ်ဒုး မုၢ်ဆ့ၣ်လီၤဒီးခဲန့ၣ်တဂီၤဘျီဒုး ပှၤဒူဖိတကိးဖိကတဲာ်ကတီၤလီၤ ပတၢ်ဖိတၢ်လံၤဒီး တဂီၤသးပှၢ်သ့ၣ် မၤဘၣ်သး ကိးဒံကိးဂၤဒဲးလီၤဒုး ပှၤကက့ၤပျီလီၤဝဲလၢတၢ်လီၢ်လၢတဃ့ၢ်ခိၣ်န့ၣ်လီၤနီၤ. ကဲ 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 ဒီပုၢ်ဒီဝဲၢ်သ့ၣ်ဧၢ, မ့ၢ်ဘၣ်ဆဲးဒၣ်လၢ မိၤဆိဖးဒိၣ်မိၤအ့ ခံကူတကူဒုး ပကမၤကတၢၢ်ဆိခဲလီၤမးနီၤ. မ့ၢ်လၢသၢကူတကူအီၤဒုး မ့ၢ်ကမၤသးဒ်လဲၣ် ပတသ့ၣ်ညါဘၣ်. ပဘၣ်အိၣ်ခိးကနၣ်ကွၢ်နီတသီခံသီနီၤနီၤ. တၢ်ချုးတၢ်နဒါဒုးတအိၣ်က့ၤဘၣ်, လၢတဲချုးတပျဲပျဲဒုးတဲက့ၤလီၤ. မ့ၢ်တၢ်တဲတဖျၢၣ်လၢယတဲဒီး မ့ၢ်ကမူၤမ့ၢ်ကမၣ်မ့ၢ်အိၣ်ဒီး မ့ၢ်လီၤတူာ်လီၤတဲာ်မ့ၢ်အိၣ်ဒီး အူသးစူၤကိးဒံကိးဂၤဒဲးမးနီၤ. တၢ်တဲတဖျၢၣ်ဟီ နသုကနၣ်မ့ၢ်မုာ်ဒီး ဟ့ၣ်ဂံၢ်ဟ့ၣ်ဘါဘၣ်ယၤယၤနီတဂၤတဆဲနီၤ, ဆီၣ်လီၤဘၣ်လၢစုမုၢ်ကျၢၢ်နီတဂၤတဖျၢၣ်နီၤ. တၢ်တဲဒုးအိၣ်ဒံးဒီဒူၣ်န့ၣ်နီၤ, ဘၣ်ဆဲးလၢမိၤဆိဒီပုၢ်ဒီဝဲၢ်လၢမ့ၢ်ဘၣ်သးကနၣ်ဘၣ်သးလၢမိၤဆိတဒူၣ်န့ၣ်ဒုး ဟဲဝဲလီၤနုာ်လီၤကနၣ်လၢယအိၣ်သ့နီၤ. မ့ၢ်မိၤဆိဒီးယတဲဘၣ်အါတကဲးနီၤ, လၢအဂၤဒီးယတဲတဘၣ်အါဒိၣ်ဒိၣ်ဘၣ်ဘၣ်ဒီး မ့ၢ်လၢပှၤသၢန့ၢ်ယၤမ့ၢ်အိၣ်မးဒီး ယကတဲနီၤ, ယကတဲသမၢဒီးယတဲတဘၣ်ယဘၣ်နီၤ. ဒီပုၢ်ဒီဝဲၢ်လၢကနၣ်မ့ၢ်မုာ်သ့ၣ်တဖၣ်န့ၣ်ဒီး ဆီၣ်လီၤဘၣ်လၢစုမုၢ်တဂၤတဖျၢၣ်သ့ၣ်မတၤနီၤ. ပှၤလၢနသုန့ၣ် နသုသးမ့ၢ်အိၣ်ဒီး နသုသးမ့ၢ်အိၣ်ဆီၣ်ဒီးဆီန့ၣ် နသုသးမ့ၢ်တအိၣ်ဆီၣ်ဘၣ်ဟီဒီး ဆီၣ်တဂ့ၤယၤနီၤ တဘၣ်နီတမံၤဘၣ်. တၢ်ခါန့ၣ်ဒုး အဃိသတးန့ၣ်ဒုး တမံၤဂ့ၤတမံၤဂ့ၤဒုး ဘၣ်ဆဲးလၢတၢ်တဲတခါဒီး ပကမၤပတုာ်ဆိခဲခဲလီၤနီၤ. မ်နသုကမၤန့ၢ်အီၣ်ကဲဒၣ်ဝဲပူၤဒုၣ်ပူၤဒါဒၣ်ဝဲကိးဒံကိးဂၤဒဲး ပှဲၤဒီးတၢ်အိၣ်ဆူၣ်အိၣ်ချ့ခဲလၢာ်ခဲဆ့န့ၣ်လီၤနီၤ. တၢ်ဘျုးလီၤ.